ကဲ ဟါလၢကိးဒံနီၢ်ဂၤဒဲးနီၤ, သူဘၣ်ဝဲန့ၣ် computer စဲး, တဟါညါအံၤဒုး မဲာ်ဃါနါဃါတစဲးဖိနီၤ, တနံၤညါအံၤန့ၣ် ညါထီၣ် live တဘၢန့ၣ် ပှၤအိၣ်လၢအဝဲန့ၣ်တၢ်ဖီအလီၢ်လီၤနီၤ, ဒီးဟါလၢကွဲဒီနံၤနီၤ, ဟါလၢကွဲစဲးယဖိသ့ၣ်ဝံၤဘၣ်ဒ်န့ၣ် လဲၤကွၢ်ဝဲဒၣ် firework မုၢ်ကၢၢ်က့နီၤ, အဃိသတးန့ၣ် ဟဲက့ၤတုၤဒီး ဆိကမိၣ်ကမံဧါနီၤ, နာ်က့ တနံၤညါအံၤန့ၣ် အကဲဝဲဒၣ် July 4 မ့ၢ်နီၤ, အဃိန့ၣ် ယအဲၣ်ဒိးမၤဝဲဒၣ် live တချုးလၢပခီနုာ်ဒံးဝဲဒၣ်လၢ July 5th ဒံးဘၣ်နီၤ, ဘၣ်မနုၤဃိလဲၣ် ပဟဲအိၣ်လၢကီၢ်အမဲရကၤဝဲအံၤန့ၣ်နီၤ, တဘျီတခီၣ်န့ၣ် ပကအုကစွါနီၤ, ပကအုကစွါဘျီန့ၣ် ပသးပ့ၤနီၣ်ဝဲဒၣ်လၢ ထံကီၢ်တဘ့ၣ်ဝဲအံၤန့ၣ် မၤဘျုးမၤဖှိၣ်ပှၤဆံးဒိၣ်လဲၣ်မ့ၢ်နီၤ, အဃိသတးန့ၣ် ကဲနီၤ, တဟါညါအံၤဒုး ပကဂံၢ်ထီၣ်ဒွးထီၣ်က့ၤဝဲဒၣ်တၢ်ဆိၣ်ဂ့ၤနီၤ, လၢပဒိးန့ၢ်ဘၣ်ဝဲဒၣ်လၢ ထံတဘ့ၣ်ကီၢ်တဘ့ၣ်ဝဲအံၤနီၤ, ဒီး သုဟဲအိၣ်လၢထံကီၢ်တဘ့ၣ်ဒီး အဝဲန့ၣ် ယဆၢမုၢ်လၢ်လၢသုကမၤလိဝဲဒၣ်တၢ်စံၣ်စိၤတဲစိၤနီၤ, ဘၣ်မနုၤဃိလဲၣ်, ပဟဲအိၣ်ဖဲအံၤန့ၣ် တမ့ၢ်ထဲလၢပဟဲအိၣ်တမှံၤဘၣ် မ့ၢ်ဧါနီၤ, ပဟဲဘျီဒ်န့ၣ် ပထံပကီၢ်တအိၣ်ဘၣ်နီၤ, ပမ့ၢ်တဲကၢ်န့ၣ် ပှၤနီၤတဲအိၣ်ပှၤကညီကီၢ်အိၣ်မ့ၢ်မ့ၢ်န့ၣ်နီၤ, နာ်က့ပတဲဝဲဒၣ်လၢ အဝဲန့ၣ် legally န့ၣ်နီၤ, နမ့ၢ်ကွၢ်လၢဟီၣ်ခိၣ်ဒီဘ့ၣ်အမဲာ်ညါန့ၣ် ပကဲဘၣ်ကီဘၣ်ခဲန့ၣ် ပထံကီၢ်တအိၣ်ဘၣ်အဃိ ပကဲဘၣ်ကီဘၣ်ခဲမ့ၢ်ဧါနီၤ, ဒီးပဟဲအိၣ်ကဒုလၢပှၤထံပှၤကီၢ် ပတအိၣ်ဒီးတၢ်သဘျ့ ပတအိၣ်ဒီးတၢ်ခွဲးတၢ်ယာ်နီၤ, ဟးထီၣ်က့ၤလီၤသ့ၣ်တသ့ဘၣ်မ့ၢ်ဧါနီၤ, ဖံးအီၣ်မၤအီၣ်သ့ၣ်နာ်က့သ့ၣ် တၢ်ခွဲးတၢ်ယာ်စှၤနီၤ, ပအိၣ်လၢဒဲကဝီၤမ့ၢ်ဧါနီၤ, အဃိသတးန့ၣ် ပဟဲတုၤဝဲလၢ ကီၢ်အမဲရကၤဝဲန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်နီၤ, အဃိန့ၣ် ဒီပုၢ်ဝဲၢ်နီၤ, ပဝဲပှၤကညီဖိန့ၣ် ပဟဲအိၣ်ဝဲဒၣ်လၢကီၢ်အမဲရကၤအါကတၢၢ်လီၤနီၤ, မ့ၢ်ဧါနီၤ, ပှၤလဲၤလၢ Australia ပှၤလဲၤလၢ အဝဲန့ၣ် Sweden, Norway, Canada ပှၤလဲၤဝဲဒၣ်လၢ Netherlands နီၤ, ပှၤလဲၤလၢ Korea တနီၤဒံးမ့ၢ်ဧါနီၤ, ဘၣ်ဆၣ်ဒီးနမ့ၢ်ဆိကမိၣ်န့ၣ်နီၤ, အဝဲန့ၣ် ပဘၣ်ဆိၣ်ဂ့ၤဒိၣ်ကတၢၢ်လီၤ ပဝဲလၢဟဲတုၤလၢကီၢ်အမဲရကၤဝဲအံၤနီၤ, ဘၣ်မနုၤဃိလဲၣ် ပအိၣ်လၢကီၢ်အမဲရကၤဝဲအံၤန့ၣ် မ့ၢ်နီၤ ပမံၤဟူထီၣ်သးလီၤအကလုာ်ကလုာ်လီၤမ့ၢ်ဧါနီၤ, မံၤဟူထီၣ်သးလီၤလၢပှၤနီၤ, ပှၤလၢလဲၤလၢကီၢ်အမဲရကၤဒီး ပှၤအဲၣ်ဘၢမါအဲၣ်ဘၢဝၤအါကတၢၢ်လီၤနီၤ, မ့ၢ်ဧါ, တကမၣ်စ့ၢ်ဘၣ်နီၤ, မံၤဟူထီၣ်သးလီၤလၢပှၤအမဲရကၤဒီး ပှၤလၢဟးကနူၤကပၤအီၣ်သံးအီၣ်ဂၤ သူတၢ်မူၤတၢ်ဘှီး အိၣ်အါစ့ၢ်ကီးလီၤမ့ၢ်ဧါနီၤ, ပှၤလဲၤလၢအမဲရကၤဒီး အဝဲန့ၣ် ပှၤတပိာ်ကျိၤပိာ်ကျဲဘၣ် ကန့ၣ်သ့ၣ် ပှၤကဲထီၣ် homeless သ့ၣ်အိၣ်ယမ့ၢ်ဧါနီၤ, ဘၣ်ဆၣ်ဒီး နမ့ၢ်ထိၣ်တြီၤန့ၣ် တၢ်သ့ၣ်တဖၣ်န့ၣ် လၢအစှၤလီၤမ့ၢ်ဧါနီၤ, လၢအစှၤလီၤ ပအိၣ်ဘၣ်လၢကီၢ်အမဲရကၤသ့ၣ်တဖၣ်န့ၣ် ပသ့ၣ်ညါလီၤနီၤ, ပဟဲတုၤလၢကီၢ်အမဲရကၤ နကွၢ်စၢ်ကွၢ် အဘူးကတၢၢ်လီၤ အဘူးကတၢၢ်လီၤန့ၣ် လါမ့ၤန့ၣ် အကဲဝဲဒၣ်ဒ်သိး ကၠိပျၢ်မ့ၢ်ဧါနီၤ, ကၠိပျၢ်အမူန့ၣ်နီၤ ပှၤကညီဖိတဝဲန့ၣ် ဖျိထီၣ်ကၠိတစှၤဘၣ်နီၤ, ပှၤကညီဖိဖျိထီၣ် high school သ့ၣ် ဖျိထီၣ်လၢ college ကၠိသ့ၣ်နီၤ, စံၣ်လီၤကၠိအကလုာ်ကလုာ်နီၤ, ဒီးလၢကီၢ်အမဲရကၤန့ၣ် ပှၤကညီလံာ်စီဆှံကၠိနီၤ, တနံၤညါအံၤန့ၣ် စံၣ်လီၤလံာ်စီဆှံကၠိက့နီၤ, ပှၤတရူးသရၣ်သ့ၣ်န့ၣ် အိၣ်ဝဲဒၣ်အကလုာ်ကလုာ်လီၤမ့ၢ်နီၤ, အဃိန့ၣ် တကးဒံးဘၣ်န့ၣ်နီၤ, လၢကီၢ်အမဲရကၤဝဲန့ၣ်နီၤ, တၢ်ခွဲးတၢ်ယာ်တၢ်သဘျ့န့ၣ် လီၤဆီဒိၣ်န့ၢ်ဒံးထံကီၢ်အဂၤဒံး မ့ၢ်ဧါနီၤ, ပဟဲအိၣ်လၢကီၢ်အမဲရကၤဝဲန့ၣ်နီၤ, ပှၤနီၤ တၢ်သဘျ့အိၣ်ဒီးပှၤလၢ ကွၢ်လၢမိၢ်သးဖံမိၢ်သးမါန့ၣ်နီၤ, တၢ်သဘျ့လီၤ တၢ်ခွဲးတၢ်ယာ်လီၤ မ့ၢ်ဧါနီၤ, နမ့ၢ်တဲလၢတၢ်ခွဲးတၢ်ယာ်စှၤလၢနဂီၢ်န့ၣ် မ့ၢ်ဒၣ်ခီဖျိလၢ ပှၤတနီၤန့ၣ် ဘၣ်သ့ၣ်တဲကလီၤတဘၣ်တဘၣ်ဘၣ်နီၤ, တနီၤန့ၣ်ဟဲတုၤလၢသးပှၢ်လံမ့ၢ်နီၤ, တၢ်တခါန့ၣ်အီၤဒ်န့ၣ် ပတပာ်လၢ ပာ်ဒံးပာ်ကမၣ်ဘၣ်မ့ၢ်နီၤ, တၢ်န့ၣ်ဟဲတုၤလၢသးပှၢ်န့ၣ်မၤလိတညီလၢၤဘၣ်န့ၣ်ဧါနီၤ, တနီၤနီၤဒ်န့ၣ် အသူၣ်စၢ်သးဘၣ်လီၤ တအဲၣ်ဒိးမၤလိဘၣ်, ဘၣ်ဆၣ်ဒီးပှၤလၢအကျဲးစၢးတၢ်သ့ၣ်တဖၣ်န့ၣ်နီၤ, လၢကီၢ်အမဲရကၤဝဲအံၤန့ၣ်နီၤ အတက့ထီၣ်လိၣ်ထီၣ်န့ၣ်တအိၣ်ဘၣ်နီၤ, ကီၢ်အမဲရကၤဝဲအံၤန့ၣ် ပထံၣ်ဘၣ်ဝဲဒၣ်ပှၤကညီဖိလၢ အဝဲန့ၣ်အကဲဝဲဒၣ်ပလံးနီၤ, အကဲပလံး ပှၤကညီဖိသ့ၣ်လဲၤသုးသ့ၣ်တနံၣ်တနံၣ်န့ၣ် ဒီဒူၣ်နီၤ, ထံကီၢ်ဂၤန့ၣ်တအိၣ်ထဲန့ၣ်ဘၣ်နီၤ, ပှၤကညီဖိလဲၤသုးသ့ၣ်ဒီဒူၣ်နီၤ, ပှၤကညီဖိအိၣ်ဒီး business သ့ၣ်ဒီဒူၣ်, ပှၤကညီဖိပှ့ၤဟံၣ်ပှ့ၤဃီနီၤ, ပှၤကညီဖိလဲၤထီၣ်လဲၤထီန့ၣ်နီၤ, အိၣ်ဝဲဒၣ်ဒီဒူၣ်လီၤနီၤ, ပဟဲလၢကီၢ်အမဲရကၤဝဲန့ၣ် ပ enjoy ဝဲဒၣ်ပတၢ်အိၣ်မူသပှၢ်တၢၢ်လီၤ မ့ၢ်ဘၣ်တဲန့ၣ်နီၤ, သုတူၢ်ဘၣ်ဒ်န့ၣ်ကဲဧါနီၤ, ယဲဒ်ယတူၢ်ဘၣ်ဝဲဒၣ်လၢ အခီၣ်ထံး 2 နံၣ် 3 နံၣ်န့ၣ် နးကဲနီၤ, ဘၣ်ဆၣ်ဒီး တုၤမ့ၢ်လၢပအိၣ်ဝဲဒၣ်လၢ 4 နံၣ် 5 နံၣ် 6 နံၣ်ဘၣ်န့ၣ် ပှၤမုာ်သပှၢ်လီၤနီၤ, တၢ်လၢကီၢ်အမဲရကၤဝဲအံၤ နမ့ၢ်ကွၢ်လၢဟီၣ်ခိၣ်က့ၢ်ဂီၤနီၤ, ပတဲဆိလၢဟီၣ်ခိၣ်က့ၢ်ဂီၤမ့ၢ်ဧါနီၤ, geography န့ၣ်နီၤ, မ့ၢ်ထံကီၢ်တဘ့ၣ်လၢဖးလဲၢ်နီၤ, ဖးလဲၢ်နီၤ, ထိၣ်သတြီၤလၢထံကီၢ်အဂၤလၢပှၤကညီဖိလဲၤန့ၣ် အမဲရကၤထံကီၢ်ဝဲအံၤန့ၣ်နီၤ, ဘၣ်ဃးလၢထံကီၢ်လၢအလဲၢ်န့ၣ် လဲၢ်ကတၢၢ်လီၤ မ့ၢ်ဧါနီၤ. ဖးလဲၢ်ဖးကွါနီၤ, ကီၢ်စဲၣ်န့ၣ် အိၣ်ဝဲဒၣ်ပှဲၤဘ့ၣ်ညါလဲၣ်, ကီၢ်စဲၣ်န့ၣ် အိၣ်ဘ့ၣ် 50 ညါနီၤ, ကီၢ်စဲၣ်အိၣ်ဘ့ၣ် 50 ညါနီၤ, ထဲလီၤလၢ Minnesota တဘ့ၣ်လီၤအံၤန့ၣ်နီၤ, အဝဲန့ၣ် lake နီၤ, စံးတၢ်န့ၣ် ကမါန့ၣ်အိၣ်ဝဲဒၣ်အဖျၢၣ်လၢအကလါညါနီၤ, Minnesota ဝဲအံၤန့ၣ် ပှၤကညီဖိအိၣ်အါကတၢၢ်စ့ၢ်ကီးလီၤနီၤ. နာ်က့သ့ၣ်လၢတၢ်လီၢ်အဂၤသ့ၣ်န့ၣ် ပှၤဟဲလၢကီၢ်ပယီၤသ့ၣ်နီၤ, ဃုာ်ဒီးပှၤကညီဖိသ့ၣ်အိၣ်ဒီဒူၣ်မ့ၢ်ဧါ, ဒ်သိး Indiana သ့ၣ်နီၤ, နလဲၤလၢ Florida သ့ၣ် ပှၤကညီဖိဒီဒူၣ်, နလဲၤလၢ North Carolina သ့ၣ် ပှၤကညီဖိဒီဒူၣ်, နလဲၤလၢ Texas သ့ၣ် ပှၤကညီဖိဒီဒူၣ်နီၤ. အဃိန့ၣ် ပှၤကညီဖိအိၣ်ဒီဒူၣ်လၢကီၢ်အမဲရကၤဝဲအံၤနီၤ. တကးဒံးဘၣ်န့ၣ်နီၤ, တၢ်အိၣ်ဖှိၣ်သ့ၣ်တဖၣ်နီၤ, တၢ်ဆိၣ်ဂ့ၤအဂၤတမံၤန့ၣ် တၢ်အိၣ်ဖှိၣ်သ့ၣ်တဖၣ်န့ၣ် ဒီဒူၣ်မ့ၢ်ဧါနီၤ, တၢ်ခွဲးတၢ်ယာ်တၢ်သဘျ့နီၤ, လၢအဝဲန့ၣ်တၢ်ဘူၣ်တၢ်ဘါတပၤနီၤ. Okay မုၢ်ကန့ၣ် ပတဲဒၣ်လၢဟီၣ်ခိၣ်နီၤ geography မ့ၢ်ဧါနီၤ, နမ့ၢ်ကွၢ်န့ၣ် ကီၢ်စဲၣ်ဘ့ၣ် 50 နီၤ. အါစုအါဘျီန့ၣ်နီၤ, ဘၣ်မနုၤဃိတၢ်လၢပှၤအမဲရကၤန့ၣ် အတဟါလၢထံဂုၤကီၢ်ဂၤလဲၣ်န့ၣ် သုသ့ၣ်ညါလီၤမ့ၢ်ဧါနီၤ. တၢ်လၢပှၤအမဲရကၤသ့ၣ်တဖၣ်န့ၣ် အတလိၣ်ဟါလၢထံဂုၤကီၢ်ဂၤဘၣ်နီၤ. နဟဲအိၣ်လၢကီၢ်အမဲရကၤန့ၣ်ယါနီၤ, နမ့ၢ်အဲၣ်ဒိး enjoy ဝဲဒၣ်နီၤ, ဒ်သိးတၢ်လီၢ်တၢ်ကျဲလၢအမုာ်ဧါ, နအဲၣ်ဒိးလဲၤလၢပီၣ်လဲၣ်နံၤဧါ, နအဲၣ်ဒိးလဲၤလၢကစၢၢ်ခိၣ်ဧါ, နအဲၣ်ဒိးလဲၤလၢအဝဲန့ၣ် ကမါ, နအဲၣ်ဒိးလဲၤလၢ ဘှ့ၣ်လီၢ်အလီၢ်ဧါနီၤ, အိၣ်ခဲလၢာ်ခဲဆ့နီၤ. အဒိ ဖဲလီၤလၢအဝဲန့ၣ် ကဲပာ်ကဲစၢၤဝဲဒၣ် ဖဲလၢတၢ်ဂၢၢ်ခါဆၢကတီၢ်မ့ၢ်ဧါနီၤ. တၢ်ဂၢၢ်ခါဆၢကတီၢ်ဒီး နအိၣ်လၢတၢ်ဂၢၢ်ကီၢ်တမုာ်ဘၣ်နီၤ, ဒ်သိးပှၤအိၣ်လၢ Minnesota ဖဲအံၤန့ၣ် တၢ်ဂၢၢ်မ့ၢ်ဧါနီၤ, အိၣ်တမုာ်ဘၣ်. နလဲၤလီၤလၢ Texas န့ၣ် တၢ်ကိၢ်မ့ၢ်ဧါ, နလဲၤလၢ Florida န့ၣ် တၢ်ကိၢ်, နလဲၤလၢ California န့ၣ် တၢ်ကိၢ်နီၤ. အဃိန့ၣ် ကီၢ်အမဲရကၤဝဲန့ၣ် ပတဲဒ်လဲၣ်, လၢတကတီၢ်ဃီအပူၤဒၣ်လဲာ်န့ၣ်နီၤ န enjoy ဘၣ်ဝဲဒၣ် မူခိၣ်ကလံၤသီဝါအကလုာ်ကလုာ်သ့လီၤ. အဝဲန့ၣ်တမံၤနီၤ, နအဲၣ်ဒိးလဲၤလၢအဝဲန့ၣ် တၢ်ပၢၢ်အလီၢ်ဧါနီၤ, နလဲၤလီၤလၢ Texas, နလဲၤလီၤလၢ Kansas, နအဲၣ်ဒိးလဲၤလၢကစၢၢ်ကလိကျါ, လဲၤထီၣ်လၢ Colorado နီၤ, နအဲၣ်ဒိးလဲၤလၢပီၣ်လဲၣ်နံၤဧါ, လဲၤလၢ California နီၤ, နလဲၤလၢ Florida, လဲၤလၢ Miami နီၤ, နအဲၣ်ဒိးလဲၤဟးလၢခူဒိၣ်ဝ့ၢ်ဒိၣ်ဧါနီၤ, ခူဒိၣ်ဝ့ၢ်ဒိၣ် New York သ့ၣ်နီၤ, San Francisco သ့ၣ်နီၤ, Houston သ့ၣ်နီၤ, ခူဒိၣ်ဝ့ၢ်ဒိၣ်နီၤ, ဒ်သိး Dallas သ့ၣ်နီၤ, ဝ့ၢ်လၢအမံၤဒိၣ်နီၤ, Chicago သ့ၣ်န့ၣ်နီၤ, အိၣ်ဝဲဒၣ်ဒီဒူၣ်လီၤနီၤ. မ့ၢ်ပှၤကညီတနီၤဒုၣ်ဒွဲၣ်အမဲရကၤအိၣ်ဒံးနီၤ. ဘၣ်မနုၤဃိလဲၣ်, ပှၤလၢအဒုၣ်ဒွဲၣ်အမဲရကၤဆဲန့ၣ် တၢ်တမံၤန့ၣ် အမ့ၢ်ပှၤလၢအတကျဲးစၢးတၢ်ဘၣ်နီၤ. ခံမံၤတမံၤန့ၣ် အတၢ်ထံၣ်တဝဲန့ၣ်နီၤ တအိးထီၣ်သးဘၣ်. သၢမံၤတမံၤန့ၣ်နီၤ မ့ၢ်ဒၣ်ပှၤလၢအတသ့ၣ်ညါတၢ်ဘျုးတၢ်ဖှိၣ်ဘၣ်. နဟဲအိၣ်လၢကီၢ်အမဲရကၤဝဲ နမ့ၢ်ကျဲးစၢးတၢ်, နမ့ၢ်အိးထီၣ်ဝဲဒၣ်နမဲာ်နီၤ, ဒ်သိး အဝဲန့ၣ် open minded မ့ၢ်ဧါနီၤ, အိးထီၣ်နမဲာ်နီၤ, ထံၣ်တၢ်လၢအယံာ်ထီမ့ၢ်ဧါနီၤ, ဒီးနမ့မ့ၢ်ပှၤလၢအသ့ၣ်ညါတၢ်ဘျုးတၢ်ဖှိၣ်န့ၣ် ကီၢ်အမဲရကၤဝဲန့ၣ် နတဲအါတၢ်အလီၢ်တအိၣ်ကဲဆိဘၣ်နီၤ. ဘၣ်မနုၤဃိမ့ၢ်တဘျီခီ မ့ၢ်ပဘၣ်လီၤတၢ်ခိတၢ်သွဲတဘျီခီန့ၣ် ပှၤနီၤ, နဘၣ်မၤတၢ်န့ၣ်နလီၤဘှံး, နာ်က့ထိၣ်သတြီၤစးကွၢ်နီၤ, နအိၣ်လၢဒဲကဝီၤပူၤခါအီၤဒ်န့ၣ်နီၤ, နကမၤတၢ်မးန့ၣ် နဃုတၢ်မၤတဘၣ်မ့ၢ်ဧါ, နဘၣ်လဲၤဒဲးစၢၤပှၤမုၢ်ဂ့ၤသးဖိတၢ်ဖိန့ၣ်နီၤ, တၢ်ကိၢ်တၢ်ကဲၤမ့ၢ်ဧါနီၤ, နလဲၤဒဲးဒီးနအီၣ်တဘျီမးန့ၣ်လၢာ်လီၤမ့ၢ်ဧါနီၤ, နပှ့ၤကါန့ၢ်ဧါ, နအိၣ်လၢဒဲကဝီၤ နပှ့ၤကါတန့ၢ်, နဟဲလၢအမဲရကၤ သံကွၢ်လီၤနသး လၢနဟံၣ်န့ၣ်နီၤ ကါအိၣ်ပှဲၤခိၣ်လဲၣ်, လၢနဟံၣ်န့ၣ်ကါအိၣ်ပှဲၤခိၣ်လဲၣ်နီၤ, ယဟံၣ်န့ၣ်ကါအိၣ်သၢခိၣ်, ယၤတဂၤလီၤန့ၣ် ယကါအိၣ်ခံခိၣ်နီၤ. ဘၣ်မနုၤဃိလဲၣ်, this is America နီၤ. Before I live in Canada, I have struggle with winter season, but since I moved here in the US state that I live very hot outside 24/7. ကီၢ်အမဲရကၤဝဲအံၤန့ၣ်နီၤ, အဝဲန့ၣ် နအဲၣ်ဒိးအိၣ်လၢတၢ်ကိၢ်အလီၢ်နာ်က့ တၢ်ကိၢ်အလီၢ်အိၣ်, နအဲၣ်ဒိးအိၣ်လၢတၢ်ဂၢၢ်အလီၢ် တၢ်ဂၢၢ်အလီၢ်, နအဲၣ်ဒိးအိၣ်ဝဲဒၣ်လၢ Georgia သ့ၣ်မတၤသ့ၣ် လဲၤဘီၣ်အီၣ်ဘီၣ်သ့ၣ်မတၤသ့ၣ် မုာ်ဒိၣ်မးနီၤ, ပှၤလၢ Florida သ့ၣ်န့ၣ် သူၣ်အီၣ်ဖျးအီၣ်တၢ်ဂ့ၤဒိၣ်မးနီၤ. အဃိန့ၣ် တၢ်လၢကီၢ်အမဲရကၤန့ၣ် တၢ်အိၣ်လၢအိၣ်ပှဲၤနီၤ, အိၣ်အါဒိၣ်ဒ်လၢပအိၣ်ဒဲကဝီၤခါမ့ၢ်ဧါနီၤ. ပအိၣ်လၢဒဲကဝီၤခါန့ၣ် တၢ်အီၣ်တၢ်အီလၢပတအီၣ်ဘူးအီၣ်ဘဲနီၤ, ဘၣ်သ့ၣ်န့ၣ် တၢ်အီၣ်တၢ်အီဆဲန့ၣ် အိၣ်ပပှ့ၤအီၤတန့ၢ်ဘၣ်. ဟ့ၣ် ကစၢ်ဟဲအိၣ်လၢအမဲရကၤဒ် ပှၤကညီဖိသ့ၣ်တဖၣ်ဒ်ကဲဒိၣ်တၢ်ဒ်နီၤ, တလိၣ်တဲလၢၤဘၣ်နီၤ, နလဲၤစၢ်ကွၢ်န့ၣ် နအိၣ်လၢ Minnesota ဝဲန့ၣ် ယတဲသုနတလိၣ်ဖီအီၣ်တၢ်ဘၣ်, လၢ state ခါဃၢၤနာ်က့ကိးလီၤ, ယတဲသုနီၤ တလိၣ်ဖီအီၣ်တၢ်ဘၣ်, တနံၤတနံၤန့ၣ် ပှၤကီဘါညါယွၤနီၤ, မ့ၢ်တနံၤတနံၤန့ၣ် မတၤမၤအီၣ်ဒၣ်လဲၣ်, မတၤကါအီၣ်ဒၣ်လဲၣ်, မတၤလဲၤတခွဲညၣ်လဲၣ်, မတၤလဲၤအီၣ် picnic လဲၣ်, မတၤလဲၤ camping လဲၣ်နီၤ. တၢ်ပှၤတဲတၢ်လၢကီၢ်အမဲရကၤန့ၣ် တၢ်နုၢ်ထံကနဲစီယွၤလီၤလီၤမ့ၢ်နီၤ. အမ့ၢ်သပှၢ်တၢၢ်လီၤမ့ၢ်ဧါနီၤ, နကအီၣ်ဒၣ်န့ၣ်လၢပှ့ၤခဲလၢာ်, ပှၤလၢတဖံးတမၤတၢ်ဒၣ်လဲာ်နီၤ, ဒီးတမ့ၢ်လၢယတဲလၢအကၢၣ်ကန့ၣ်ဘၣ်မ့ၢ်, ယအဲၣ်ဒိးစံးတၢ်န့ၣ် ဒ်သိးပှၤလၢလီၤဒ့လီၤတီၤဒၣ်လဲာ် ပဒိၣ်တၢ်မၤစၢၤအိၣ်မ့ၢ်ဧါနီၤ, ပှၤလၢအတၢ်အဝဲန့ၣ်အဒိးန့ၢ်ဘၣ်ပဒိၣ်တၢ်မၤစၢၤဆှၢန့ၢ်ဘၣ်န့ၣ် ပှ့ၤအီၣ်တၢ်, ပှ့ၤအီၣ်တၢ်န့ၣ်ဒိၣ်မ့ၢ်ဒံးပှၤဒံးမ့ၢ်ဧါနီၤ, အဝဲန့ၣ် ပှ့ၤအီၣ်တၢ်န့ၣ်ဒိၣ်န့ၢ်ဒံး ပှၤလၢအမၤတၢ်ဒံးမ့ၢ်ဧါနီၤ, ပှၤလၢညါယန့ၢ်ဘၣ်ကီၢ် food stamp ဒံး, ဒီးမၢညါယအီၣ်မးတလၢာ်တဆၢလၢၤဘၣ်မ့ၢ်ဧါနီၤ. US have more fresh food than Canada နီၤ, true နီၤ, ကီၢ်အမဲရကၤဝဲန့ၣ် တၢ်ဒိတၢ်လၣ်သ့ၣ် သံကစဲးသ့ၣ်ဒီဒူၣ်လီၤနီၤ. မ်မ့ၢ်ကၢ်ပအိၣ်လၢ Minnesota ဒ်န့ၣ် တဘျီတခီၣ်ဒ်န့ၣ် တၢ်ဂၢၢ်ခါန့ၣ် fresh food, fresh vegetable သ့ၣ်မတၤသ့ၣ်စှၤစဲး, ဘၣ်ဆၣ်ဒီးကစၢ် ပှၤလၢနလဲၤပှ့ၤလၢ ပှၤလၢအဝဲန့ၣ် Florida တပၤသ့ၣ် သူၣ်အီၣ်ဖျးအီၣ်ဆှၢထီၣ်ဝဲဒၣ်သ့ၣ်သ့လီၤနထံၣ်ဧါနီၤ, ဒီးနကစၢ်မ့ၢ်အဲၣ်ဒိးသူၣ်နမၤ greenhouse သ့လီၤနီၤ. ခဲကမးန့ၣ် farmer market မးန့ၣ်နီၤ, ပှၤအိၣ်လၢ Wisconsin ဟဲပှ့ၤဒၣ်လၢ Moe Market သ့ၣ်နီၤ, လၢအဝဲန့ၣ် ယလဲၤဘျီယတိၢ်ကီၢ်နီၤ, ပှၤအိၣ်လၢ Canada မးဟဲပှ့ၤတၢ်ဒံးနီၤ. အဃိသတးန့ၣ် ဒီပုၢ်ဝဲၢ်နီၤ, တၢ်လၢကီၢ်အမဲရကၤဝဲန့ၣ် တၢ်လၢတၢ်ပှဲၤနီၤ, တၢ်လၢတၢ်ပှဲၤနီၤ, တုၤဒၣ်လဲာ်လၢန့ၣ်နီၤ, လၢပှဲၤဒိၣ်တလၢနီၤ, ပှၤညီတဂၤနကဒီးကါခံခိၣ်သၢခိၣ်ညါကလဲၣ်မ့ၢ်ဧါနီၤ, တၢ်က့ပကါအိၣ်မ့ၢ်ဧါ, ပဟံၣ်အိၣ်နီၤ, တမ့ၢ်ပကွၢ်ဘၣ်မ့ၢ်နီၤ, တၢ်ဝဲန့ၣ် ကဲဒ်သိးတၢ်ဆိၣ်ဂ့ၤလၢအဘၣ်ပှၤမ့ၢ်နီၤ, ပဘၣ်သးလီဆ့ကၤနီၤ, ဆ့ကူဆ့ကၤသ့ၣ်န့ၣ် ပှၤကစၢ်နီၤ, ကၤတလၢာ်တကၠီဘၣ်နီၤ, ခီၣ်ဖံးသ့ၣ်န့ၣ်နီၤ, ဒီဒူၣ်ဒီထၢနီၤ, တနံၤတနံၤန့ၣ် ပဟးလိာ်ခိၣ်လိာ်ကွဲဘၣ်နီၤ, ပအဲၣ်ဒိးဟးထီၣ်က့ၤလီၤသ့ၣ်န့ၣ် ပအိၣ်ဒီးကါပနုာ်လီၤကါပဟးလီၤ. ပှၤအိၣ်လၢထံဂုၤကီၢ်ဂၤဒ်သိး ထံကီၢ်တနီၤနီၤန့ၣ် အဝဲသ့ၣ်အါတက့ၢ်သူဝဲဒၣ် public transportation မ့ၢ်နီၤ, ဒ်သိးနမ့ၢ်လဲၤလၢကီၢ်ယူရပၤသ့ၣ်န့ၣ် ပှၤတနီၤခဲဆိကါဘၣ်. ကစၢ်ကီၢ်အမဲရကၤဒ်န့ၣ်နီၤ, ယလဲၤကိးတၢ်အဲၣ်တီမးန့ၣ် လဲၤနီၣ်ကါတနၣ်ရံၣ်ဘျဲၣ်ဒ်အလဲၣ် တၢ်ဆးထီၣ်လံ တၢ်ဆးထီၣ်လံ သံကွၢ်ရံ နမ့ၢ်သံကွၢ်ဖျိးရၣ်, ယအဲၣ်ဒိးစံးယၤန့ၣ်နီၤ, ယထံၣ်ပှဲၤလၢညါ မုၣ်ကနီၤဖိသၣ်ခွါပာ်အဲၣ်တီလိာ်သးနီၤ, ပှၤအိၣ်လၢ state ဃၣ်ဃၢၤနီၤ, လဲၤမၤတၢ်မုၢ်ဃုနံၤမုၢ်အိၣ်ဘှံးနံၤ နီၣ်ထီၣ်ကါလဲၤအိၣ်ကိးလိာ်သးနီၤ. ယအဲၣ်ဒိးစံးတၢ်န့ၣ် တၢ်တဘျ့မ့ၢ်ဧါနီၤ, တၢ်တဘျ့ ပှၤတစ့နၤနမၢပသ့ၣ်ဘၣ်နီၤ, တဒ်သိးလၢပအိၣ်လၢကီၢ်ပယီၤ နလဲၤမံလၢပှၤဟံၣ်နဘၣ်လဲၤတၢၢ်လၢသဝီသးပှၢ်နီၤ, ကဝီၤဒ့သးပှၢ်ကၢ်န့ၣ်သ့ၣ်တအိၣ်ဘၣ်မ့ၢ်ဧါနီၤ, နမိၢ်သးလဲၤဖဲလဲၣ်ဖဲလဲၣ်န့ၣ်နီၤ, လိၣ်ဒၣ်လီၤ money လီၤမ့ၢ်ဧါ, နဒၢးထီၣ်နကါသ့ၣ် နဒ်သ့ၣ် နလဲၤသ့ၣ်လီၤမ့ၢ်ဧါနီၤ, တၢ်တဘျ့သ့ၣ်န့ၣ် အိၣ်ဝဲဒၣ်ဒီဒူၣ်နီၤ. ဒီးကီၢ်အမဲရကၤသ့ၣ်န့ၣ် တၢ်အီၣ်တၢ်အီန့ၣ်ပီမးနီၤ. ယက့ၤလၢယိၤကီၢ်န့ၣ်နီၤ, ယကးကီၢ်သုးဘၣ်နီၤ, ယက့ၤလၢယိၤကီၢ်န့ၣ် ဆိကမိၣ်သးလၢအခီၣ်ထံးခါန့ၣ်နီၤ, ယမ့ၢ်သးပှၢ်ဒီး ယက့ၤ retire လၢယိၤကီၢ်လီၤမ့ၢ်နီၤ. ဘၣ်ဆၣ်ဒီးယက့ၤသပှၢ်တၢၢ်န့ၣ် ယအိၣ်တမုာ်နီၤ. ဘၣ်မနုၤတၢ်လၢကီၢ်အမဲရကၤန့ၣ်ဧါနီၤ, အဝဲန့ၣ် Zay's နီၤ, စံးတၢ်န့ၣ် တၢ်မုာ်ကတၢၢ်လီၤ. တၢ်ဂၢၢ်ခါအီၤဒီး နအိးထီၣ်ကလံၤကိၢ်နီၤ, တၢ်ချံခါအီၤဒီး နအိးထီၣ်ဝဲဒၣ်, တၢ်ဂၢၢ်ခါဒီး တၢ်ချံခါဒ်သိးလီၤမ့ၢ်ဧါ, တၢ်ဂၢၢ်ခါဒီး နအိးထီၣ်ကလံၤကိၢ်နီၤ, တၢ်ကိၢ်ခါဒီး နအိးထီၣ်ကလံၤခုၣ်မ့ၢ်ဧါနီၤ. ဒီးအဝဲန့ၣ် ဒ်သိး တၢ်ခဲလၢာ်ခဲဆ့န့ၣ် အညီသပှၢ်တၢၢ်လီၤမ့ၢ်နီၤ. အဃိန့ၣ် တၢ်လၢအဝဲန့ၣ် ပှၤအမဲရကၤဖိသ့ၣ်န့ၣ် အလဲၤလၢထံကီၢ်ဂၤတမုၢ်ကြီဘၣ်နီၤ. ဒ်သိးအါတက့ၢ်ယသ့ၣ်ညါကလၤဝါသ့ၣ်န့ၣ်ဧါနီၤ, အ passport မးတအိၣ်ဘၣ်နီၤ. ယတဲအီၤသုတလဲၤဟးလၢထံကီၢ်ဂၤလၢ တဲ ဟးတမုာ်ဘၣ်နီၤ, တဲဒၣ်တၢ်လၢတၢ်ပှဲၤဖဲအံၤလံနီၤ. ပကစၢ်ထံကီၢ်ပူၤမးန့ၣ် ပဟးဒီတစိၤသး ပဟးတဝးဘၣ် အမ့ၢ်က့ၤနီၤ. ဘၣ်မနုၤဃိလဲၣ် အဝဲသ့ၣ် အကါအိၣ် အချံအိၣ် အကဘီအိၣ် အ cycle အိၣ် အ truck အိၣ် အမတၤဒ်အိၣ်လဲၣ် ခဲလၢာ်ကၠီပျီနီၤ. အဃိသတးန့ၣ် နလဲၤကွၢ်အမဲရကၤသ့ၣ်န့ၣ် အိၣ်လၢအဝဲန့ၣ် countryside န့ၣ်နီၤ, အဟံၣ်ဒီး အဝဲန့ၣ် အပာ်ဝဲဒၣ်ကါသ့ၣ် တၢ်ဖိတၢ်လံၤလီၢ်သ့ၣ်န့ၣ် ဒိၣ်န့ၢ်ဒံးအဟံၣ်ခံစးသၢစးနီၤ. ဘၣ်မနုၤဃိ အတၢ်ပီးတၢ်လီအိၣ်လၢအိၣ်ပှဲၤမ့ၢ်ဧါနီၤ. ပထံၣ်ဘၣ်လီၤပှၤကညီဖိနာ်က့ ဟဲအိၣ်ဖဲအံၤနာ်က့န့ၣ်နီၤ, ပ lifestyle နာ်က့ ဒ်သိးလၢပှၤအမဲရကၤလံမ့ၢ်နီၤ, အိၣ်ဒီးချံဖိကဘီဖိနီၤ, တၢ်ကိၢ်ခါန့ၣ်ပှၤနီၤ, လဲၤလီၤလၢအဝဲန့ၣ် lakes နီၤ, လဲၤတခွဲညၣ်နီၤ, ပှၤနီၤ ကျိသ့ၣ်မတၤသ့ၣ် ကွၢ်လၢနဘၣ်သးပှ့ၤနီၤ, လဲၤပှ့ၤကျိလဲၤခးအီၣ်တၢ်နီၤ, လဲၤတခွဲညၣ်နီၤ, တၢ်သဘျ့လဲၣ်လဲၣ်လီၤနီၤ, တၢ်သဘျ့လဲၣ်လဲၣ်လီၤ. အဃိန့ၣ် နကွၢ်စးဒ်သိး ဆိုင် သ့ၣ်မတၤသ့ၣ်န့ၣ် ဒိၣ်သံနီၤ, နလဲၤကွၢ်လၢထံကီၢ်ဂၤ ဆိုင် ဒိၣ်နီၤ, နထိၣ်တြီၤဒီးအမဲရကၤန့ၣ်ဘၣ်နီၤ, အမဲရကၤန့ၣ် တၢ်ဒိၣ်ခဲလၢာ်နီၤ, တၢ်လၢကီၢ်အမဲရကၤန့ၣ် ပှၤဘၣ်ကိးဝဲဒၣ်လၢတၢ်ဒိၣ်ခဲလၢာ်နီၤ, နကွၢ်ဒီးပှၤကညီဒီးဒိၣ်နီၤ, အဟၢဖၢဒိၣ်နီၤ, ဒိၣ်တၢ်ဖးဒိၣ်ဖးထီ, ပှၤအမဲရကၤနီၤ ဖးဒိၣ်က့နီၤ, မ့ၢ်ဝံၤန့ၣ် ကါ truck သ့ၣ်နီၤ, ကါ truck သ့ၣ်ဖးဒိၣ်က့မ့ၢ်ဧါနီၤ, နအိၣ်လၢကီၢ်ပယီၤ နအိၣ်လၢယိၤကီၢ်န့ၣ် ပှၤတီတၢ်လၢကါန့ၣ် တစဲးဖိလီၤမ့ၢ်ဧါနီၤ, ဟ့ၣ်အမဲရကၤကါ truck ဒ် ပ အဝဲန့ၣ်အဘဲအိၣ်ဝဲလဲၣ်, အဘဲအိၣ်လၢ 18 ဘဲ 20 ဧါ 20 30 ဧါ သ့ၣ်ညါဘၣ်နီၤ. အမဲရကၤကါ treasure န့ၣ် ဒိၣ်ညါနီၤ. မ့ၢ်ဝံၤန့ၣ် ဆိုင် သ့ၣ်ယၤနီၤ, နလဲၤလၢ Walmart သ့ၣ် နလဲၤလၢ Costco သ့ၣ် ဆိုင် ဆၢန့ၣ် ဒိၣ်သံနီၤ. နသးလီတၢ်သ့ၣ် တၢ်ဖိတၢ်လံၤအိၣ်ခဲလၢာ်, နသးလီဆ့ကူဆ့ကၤဒီးအိၣ်, နသးလီတၢ်အီၣ်တၢ်အီဒီးအိၣ်, နသးလီတၢ်ဆဲးဃံအီၤဒီးအိၣ်, နသးလီကသံၣ်ကသီဒီးအိၣ်နီၤ, နသးလီတၢ်ဒိးတၢ်လၣ်အီၤအိၣ်နီၤ. ဖဲန့ၣ်တပူၤဃီလီၤနီၤ. ပှၤလၢကီၢ်ယူရပၤဟဲမးန့ၣ်နီၤ, အဝဲသ့ၣ်ကမၢကမၣ်ဝဲဒၣ်လၢတၢ်လၢကီၢ်အမဲရကၤဝဲန့ၣ်နီၤ, အမုာ်ထဲလဲၣ် အလၢအပှဲၤဆံးအါလဲၣ်နီၤ. ပတဲဒ်သိးပှၤလၢအကဲ homeless နီၤ, တၢ်မူတၢ်ရၤသ့ၣ်အိၣ်မးနီၤ. နာ်က့တဘျီတခီၣ်န့ၣ် ပှၤအိၣ်လၢထံဂုၤကီၢ်ဂၤဆဲန့ၣ်ယၤ, အတဲဒၣ် ဟဲအမဲရကၤတဘူၣ်ဘၣ်နီၤ, အမဲရကၤဝဲအံၤ Donald Trump ဝဲန့ၣ်န့ၣ် ဘၣ်မနုၤမတၤနီၤ. တဘျီတခီၣ်န့ၣ်ယၤနီၤ, ပကွၢ်တၢ်လၢ social media ပတၢ်ထံၣ်အိၣ်ဒၣ်လီၤလၢ social media လီၤ. တၢ်လၢအဝဲန့ၣ် အတပှၢ်တၢၢ်အီၤဒ်န့ၣ်နီၤ, ပှၤတထံၣ်ဘၣ်မးနီၤ. ဒ်သိး yes နီၤ, ပှၤတၢ်မူတၢ်ရၤကဲထီၣ် ပှၤခးသံလိာ်သး ပှၤအ့ၣ်လိာ်ဝးလိာ်သးဒ်အိၣ်, yes တၢ်မူၤတၢ်ဘှီးပှၤသူဝဲဒၣ်အိၣ်နီၤ, yes ပှၤကဲ homeless သ့ၣ်အိၣ်, နာ်က့နဟဲကွၢ်စးဝဲကစၢ်ဧၢနီၤ. အဝဲတဘျီန့ၣ် ယလဲၤဝဲဒၣ် recruiting မး, ယလဲၤလၢ Texas လၢ Houston လီၤ, ဝ့ၢ်ပူၤလီၤနီၤ. ဘျီ Dallas ဟီၣ်လၢဖဲလဲၣ်, ပဟးနီၣ်ဟးနီၣ်ကါလဲၤတုၤလၢတထ့ဝးလီၤ, ကစၢ်ဟံၣ်ဆၢန့ၣ် လီၤဘီလီၤမုၢ်ညါန့ၣ် ကွၢ်ဂ့ၤပသ့ၣ်နီၤ. ဒ်သိးပှၤတ့ထီၣ်ဝဲဒၣ် modernize မးနီၤ. အဃိသတးန့ၣ် ဒိးသန့ၤသးလၢတၢ်လီၢ်လၢနဟဲမးနီၤ. ဘၣ်သ့ၣ်ဒ်သိးနမ့ၢ်ဟဲဘၣ်တၢ်လီၢ်လၢအန့ၣ် ပှၤအဝဲန့ၣ် အါတက့ၢ် apartment သ့ၣ်မတၤသ့ၣ်တနီၤဘၣ်အၢသ့ၣ်အိၣ်နီၤ. ကစၢ်ဧၢ နလဲၤစးဝဲလၢတထ့လီၤမး, မုာ်တၢ်ဒ်နီၤ, မူခိၣ်ဘီမုၢ်နီၤ, ဒ်သိးဒၣ်ထံကီၢ်ကိးဘ့ၣ်ဒဲးလီၤမးနီၤ. အဝဲန့ၣ် တၢ်လီၢ်တၢ်ကျဲဒီး တၢ်လၢအမုာ်အပၢၢ်န့ၣ် အိၣ်ဒီဒူၣ်မးနီၤ. တၢ်မ့ၢ် yes, so blessed and grateful to be in America နီၤ. Cheers, high five, high five နီၤ. ယၤနာ်က့ ယအိၣ်လၢအမဲရကၤမုာ်သပှၢ်တၢၢ်လီၤနီၤ. ယက့ၤလၢယကီၢ်န့ၣ် ဆိကမိၣ်ထံထံနီၤ, လၢနဘၣ်လဲၤလုၢ်ထံလၢတၢ်ချၢနီၤ, အဝဲန့ၣ် တၢ်မ့ၢ်ကိၢ်ဒီးကိၢ်တလၢ တၢ်မ့ၢ်ခုၣ်ခါဒ်တဲတဘၣ်ဘၣ်နီၤ. နာ်က့အဝဲန့ၣ် aircon သ့ၣ်တအိၣ်ဒ်သိးဖဲအံၤဘၣ်မးနီၤ. ဖဲအံၤန့ၣ် နအိးထီၣ်န့ၣ် ဟံၣ်ဒီဖျၢၣ်ခုၣ်လီၤနီၤ. အဝဲန့ၣ် air condition သ့ၣ်အိၣ်နီၤ, တၢ်အီၣ်တၢ်အီသ့ၣ်နီၤ. ယမ့ၢ်က့ၤအိၣ်လၢယိၤကီၢ်န့ၣ် အမုာ်မး, နာ်က့အတမုာ်ဘၣ်ယၤန့ၣ် ကလဲၣ်နသ့ၣ်ညါနီၤ. တၢ်လၢကီၢ်အမဲရကၤန့ၣ်နီၤ, ယဘၣ်သးအီ Spanish တၢ်အီၣ်န့ၣ် Spanish တၢ်အီၣ်အိၣ်, ယဘၣ်သးအီ Africa တၢ်အီၣ်, ယဘၣ်သးအီ Ethiopia တၢ်အီၣ်, ယဘၣ်သးအီဝဲဒၣ် အဝဲန့ၣ် Egypt အတၢ်အီၣ်, ယဘၣ်သးအီမုၢ်ထီၣ်တၢ်ခၢၣ်သး, ယဘၣ်သးအီ Asia တၢ်အီၣ်, ယဘၣ်သးအီကလၤဝါ ယူရပၤတၢ်အီၣ်, ကွၢ်လၢနသးလီန့ၣ် အိၣ်ခဲလၢာ်. အဃိန့ၣ် ယၤန့ၣ် ယဟးအီၣ်တၢ်ဘဲအကလုာ်ကလုာ်မး, ယဆိကမိၣ် ယမ့ၢ်က့ၤအိၣ်လၢယိၤကီၢ်ဒီး ယဘၣ်အီၣ်လီၤကွံတယိာ်ဒီယုၢ်လၢယမၤတပ့ၢ်ဘၣ်. ယိၤတၢ်အီၣ်သ့ၣ်အီၣ်ဘဲလီၤမး, နာ်က့သ့ၣ် အီၣ်ကိးနံၤဒဲးတစိၤသးအီၣ်တကဲဘၣ်နီၤ. တၢ်ဒိးတၢ်လၣ်သ့ၣ်အီၣ်ဘဲအီၣ်တစိၤသးအီၣ်တကဲဘၣ်, မိၣ်သးအီၣ်ဝဲဒၣ် အဝဲန့ၣ်တၢ်ခဲလၢာ်ခဲဆ့မးနီၤ. အဃိန့ၣ် yes, USA look like heaven နီၤ, အနီၢ်ကီၢ်လီၤနီၤ. တၢ်လၢကီၢ်အမဲရကၤဝဲန့ၣ်နီၤ, တၢ်နုၢ်ထံကနဲစီဟဲယွၤလီၤဝဲဒၣ်နီၤ, လီၤဂာ်ဝဲဒၣ်လၢကီၢ်ကနၤဧၣ်နီၤ, လၢအဝဲန့ၣ် ကစၢ်ယွၤအၢၣ်လီၤဝဲဒၣ်ပှၤအံၣ်စရ့လးဖိလၢကီၢ်ကနၤဧၣ်နီၤ. ယဆိကမိၣ်ပဝဲပှၤကညီဖိသ့ၣ်န့ၣ်နီၤ, ကစၢ်ယွၤအဲၣ်အၢၣ်လီၤပှၤလၢကီၢ်အမဲရကၤနီၤ. ပဟဲတုၤကီၢ်အမဲရကၤဝဲန့ၣ် တၢ်လၢတၢ်ပှဲၤနီၤ. ပှၤနီၤ, နအိၣ်လၢကီၢ်ပယီၤန့ၣ် ပှၤဃုတၢ်မၤတခါမးတဘၣ်နီၤ. ဖဲအံၤန့ၣ်နီၤ ယမၤပသံၣ်သးသၢခါလွံၢ်ခါယဲၢ်ခါဝဲ ယမၤတကဲလၢာ်နီၤ. တဘျီတခီၣ်န့ၣ် ပဃ့တၢ်န့ၣ်နီၤ, ပဃ့တၢ်အါတလၢနီၤ. ကစၢ်ယွၤဟ့ၣ်ပှၤလံအပတူၢ်တပ့ၢ်လၢၤဘၣ်နီၤ. အပူၤကွံာ်တနံၤအံၤန့ၣ် တၢ်မၤတအိၣ်ဘၣ်န့ၣ် ကစၢ်သူၣ်ကိၢ်သးဂီၤညါမ့ၢ်နီၤ, ဃ့ဘါထုကဖၣ်လီၤ ကစၢ်ယွၤဟ့ၣ်ယၤတၢ်မၤနီၤ. ကစၢ်ယွၤဟ့ၣ်တပှၢ်တၢၢ်လွံၢ်ခါယဲၢ်ခါန့ၣ် နဖးပျဲၢ်မၤအ့ၣ်လီၤလဲၣ်. အဃိန့ၣ် ဃ့ဃ့အသိးန့ၣ်န့ၢ်ဘၣ်နီၤ. အဃိန့ၣ် တဘျီတခီၣ်န့ၣ် ဃ့ကယီကယီ okay, သုဃ့အါတလၢန့ၣ် ကစၢ်ယွၤဟ့ၣ်သုခဲလၢာ်န့ၣ် သုမၤတပ့ၢ်လၢၤကဘၣ်နီၤ. အဃိန့ၣ် ယဲသီဘျုးမိၢ်နီၤ, we are so blessed နီၤ. နကွၢ်စၢ်ပှၤအိၣ်လၢအမဲရကၤသ့ၣ်မးနီၤ, အဝဲန့ၣ် ဗိုက်ဆာလာပြီဒီး လွဲကီၢ်သး ဗိုက်ဆာလာပြီ ဖလီၤဘဲယၤနာ်က့သ့ၣ်, နကွၢ်စၢ်မး ဒ်သိး နထံၣ်လီၤမ့ၢ်ဧါ, ပှၤကညီအဝဲန့ၣ် celebrity နီၤ, လၢအမံၤဒိၣ်သၣ်ဒိၣ် တမ့ၢ်ယၤဘၣ်နီၤ, နီၢ်ဒိၣ်အလံာ်ညါထူတပြၢၢ်တပြၢၢ်ညါမ့ၢ်ဧါနီၤ. ဘျီန့ၣ်န့ၣ် တၢ်လၢပဟဲအိၣ်အမဲရကၤန့ၣ် တၢ်သဘျ့လဲၣ်နီၤ, တၢ်သဘျ့လၢတၢ်စံးတၢ်ကတိၤသ့ၣ်မ့ၢ်ဧါနီၤ. အဃိသတးန့ၣ် နကွၢ်စၢ်မး နကွၢ်လၢထံဂုၤကီၢ်ဂၤန့ၣ် ပှၤကညီဘူၣ်တၢ်ထဲသိးအမဲရကၤတအိၣ်ဘၣ်နီၤ, ပှၤဆိၣ်တၢ်ဆိၣ်ဒီးအမဲရကၤနီၤ, ပှၤကလုာ်ဒိၣ်ကထါသွါဒီးအမဲရကၤနီၤ, ပှၤအ့ၣ်လိာ်သးဆိၣ်ဒီးအမဲရကၤနီၤ, ပှၤစံၣ်ကၠီၣ်လိာ်သးဒီမါဒီဝၤဒီးအမဲရကၤနီၤ. ယတဲသုအမဲရကၤဝဲန့ၣ်နီၤ မတၤမးပြၢတနၢၤဘၣ်နီၤ. အဃိသတးန့ၣ် အဝဲန့ၣ် ဒီပုၢ်ဝဲၢ်လၢဟဲအိၣ်လၢကီၢ်အမဲရကၤဆဲနီၤ သုဘၣ်က ပကဖၢလၢသးဒိၣ်ဒိၣ်န့ၢ်ဒံးပှၤဂၤသ့ၣ်တဖၣ်ဒံးနီၤ. အဝဲန့ၣ် သုကဲထီၣ်ဘၣ်ဒၣ်ထံဖိကီၢ်ဖိမ့ၢ်ဧါနီၤ. ဘျီန့ၣ် တၢ်ခွဲးတၢ်ယာ်လၢအအိၣ်သ့ၣ်တဖၣ်န့ၣ်ဧါ, အိၣ်လၢသုမဲာ်ညါလီၤ. သုဟံးန့ၢ်မ့ၢ်သ့န့ၣ်ဧါ, သုဂီၤလီၤမ့ၢ်ဧါနီၤ. အဃိန့ၣ် တဘျီတခီၣ်န့ၣ် တၢ်ခွဲးတၢ်ယာ်ဆၢန့ၣ် ပတဟံးန့ၢ်ဘၣ်နီၤ. ပမ့ၢ်ဟံးန့ၢ်န့ၣ် ပဂီၤလဲၣ်လဲၣ်လီၤနီၤ. အဃိန့ၣ် တၢ်နအိၣ်လၢအမဲရကၤပူၤဝဲအံၤန့ၣ် တၢ်မုာ်တၢ်ပၢၤခဲလၢာ်, တၢ်ဘီၣ်တၢ်ညီ တၢ်မုာ်တၢ်ပၢၤနီၤ. နအိၣ်ဒီးနကစၢ်ကါ နမိၣ်သးလဲၤဖဲလဲၣ်ဖဲလဲၣ် လဲၤသ့က့ၤသ့နီၤ. နမိၣ်သးလဲၤဟးလၢတၢ်လီၢ်ဖဲလဲၣ်ဖဲလဲၣ် နအိၣ်တစိၤသးမးန့ၣ် နဟးတၢ်လီၢ်ဆၢန့ၣ် တဝၢ်ဘၣ်နီၤ. ဒ်သိးယိၤကီၢ်သ့ၣ်န့ၣ် ယက့ၤလီၤဟါမုၢ် နာ်က့က့ၤလီၤတဘျီန့ၣ် ဘျဲလီၤမးနီၤ. စံးတၢ်န့ၣ် အီ နလဲၤလၢလဲၤကွၢ်ကဆီဧါ လဲၤလၢပီၣ်လဲၣ်နံၤဧါနီၤ, ဟးအီၣ်ဒၣ်ကဒံကဒါကန့ၣ် နမ့ၢ်က့ၤအိၣ်ခံလါသၢလါန့ၣ် ဝံၤလံထံၣ်ဧါ. ကီၢ်အမဲရကၤဒ် နအိၣ်တစိၤသးနဟးတဝးနီၤ, ထဲလီၤ Minnesota တဘ့ၣ်မးတဲယၤထံၣ် နသုဟးဝးလံဧါ, ယဟးမးတဝးဒံးဘၣ်နီၤ Minnesota တဘ့ၣ်အံၤနီၤ. အဃိန့ၣ် ယတလဲၤဘၣ်လၢ New York နီတဘျီဒံးဘၣ်, ယတလဲၤဘၣ်လၢ San Francisco န့ၣ် ယလဲၤလၢ California ခံဘျီနာ်က့ တလဲၤနုာ်လၢ San Francisco ပူၤဒံးဘၣ်နီၤ. Seattle န့ၣ် ယလဲၤ Seattle န့ၣ် အမုၢ်သပှၢ်လီၤ. Chicago န့ၣ် ယလဲၤတဘျုးဘျီနာ်က့ တလဲၤတုၤဘၣ်ဖးယံာ်လံနီၤ. Colorado န့ၣ် ယလဲၤခီဘၣ်လီၤနာ်က့ ယတဟးဘၣ်မုာ်နီၣ်ဒံးဘၣ်အဃိန့ၣ် ဆိကမိၣ်ယကလဲၤဟးလၢ Colorado တဘျီနီၤ. ယမိၣ်သးလဲၤဟးလၢ Colorado, ယမိၣ်သးလဲၤဝဲဒၣ်လၢ Rocky Mountain တခါန့ၣ်နီၤ, ဃံလၤသပှၢ်တၢၢ်လီၤ. ဘျီယမိၣ်သးလဲၤဟးဝဲဒၣ်လၢ Lake Tahoe တခါန့ၣ်နီၤ, နကွၢ်လီၤထံန့ၣ် နထံၣ်လၢအခံဒါထံၣ်ဧါနီၤ, ထံဆှံဂ့ၤမးဒီး ယမိၣ်သးလဲၤဟးလၢ မ့ၢ်ပီၣ်လဲၣ်နံၤလၢ California ဒီး ယလဲၤတုၤဘၣ်လံ, ပီၣ်လဲၣ်နံၤလၢ Florida န့ၣ် ယလဲၤတုၤဘၣ်နာ်က့သ့ၣ်န့ၣ် ယမိၣ်သးလဲၤလၢအဂ့ၤဒိၣ်ထီၣ်ဒံးနီၤ, ယတလဲၤတုၤဘူးလၢ Miami ဒံးဘၣ်နီၤ, ယတလဲၤတုၤဘူးလၢ New York ဒံးဘၣ်, ယတလဲၤတုၤဘၣ်တၢ်လီၢ်ဒီဒူၣ်, ယဟးဘၣ်န့ၣ် အါတက့ၢ်လၢ Midwest နီၤ, စံးတၢ်န့ၣ်ဒ်သိး အဝဲန့ၣ် Iowa သ့ၣ် Nebraska သ့ၣ်နီၤ, Kansas သ့ၣ် ယလဲၤတုၤ Texas ဒ်လဲၤဘျုးဘျီနီၤ, Fort Worth န့ၣ်လဲၤဘျီနီၤ, အဝဲန့ၣ် Oklahoma, okay, okay, Oklahoma န့ၣ် တၢ်မနုၤအိၣ်လဲၣ်, ယမ့ၢ်လဲၤခီ Oklahoma န့ၣ် ယထံၣ်တၢ်တၢ်ဃ့ကၠိဃ့သံနီၤ, ယတဲ Oklahoma န့ၣ် မတၤဒ်အိၣ်လဲၣ်နီၤ, cowboy အိၣ်ဧါ မတၤဒ်အိၣ်ဧါလဲၣ်နီၤ. နာ်က့ယတဲသ့ အမဲရကၤန့ၣ်နီၤ, ကီၢ်စဲၣ်တဘ့ၣ်တဘ့ၣ်န့ၣ်ယါနီၤ, အိၣ်ဒီးအကစၢ်တၢ်ဆဲးတၢ်လၤနီၤ. အါစံအါဘျီန့ၣ် ပှၤတဲအမဲရကၤန့ၣ် အတၢ်ဆဲးတၢ်လၤတအိၣ်ဘၣ် no နီၤ. ကီၢ်အမဲရကၤန့ၣ် အတၢ်ဆဲးတၢ်လၤအိၣ်အကျိၤနာ်က့အိၣ်လီၤနီၤ. နလဲၤစးဝဲလၢ Southern Alabama သ့ၣ်မတၤသ့ၣ်န့ၣ် အဝဲသ့ၣ်ကတိၤတၢ်တီၢ်တမျိုးနီၤ. လဲၤလၢ New York သ့ၣ် ပှၤ New York ကတိၤတၢ်တီၢ်တမျိုးနီၤ. နလဲၤလၢအဝဲန့ၣ် ပှၤ Minnesota နာ်က့ကတိၤတၢ်တီၢ်တမျိုးနီၤ. တၢ်လၢပှၤ Minnesota န့ၣ် ပှၤတဲဒၣ် passive aggressive နီၤ. စံးတၢ်န့ၣ် အတဲဒၣ်မုာ်နီၤ, အတဲဒၣ်ဒီးနၤမုာ်မးနာ်က့ အတကိးဟါနၤလၢအဟံၣ်ဘၣ်နီၤ. ပှၤတဲလၢကလၤဝါသ့ၣ်အယဲနီၤ, မ့ၢ်လၢပှၤကညီသ့ၣ်ဘၣ်နီၤ. ဒီဘျုးမိၢ် you mind my mind the same နီၤ, I know နီၤ. Love America even though you don't work, still get government benefit, lol. လီၤတံၢ်နီၤ, နတမၤတၢ်နာ်က့သ့ၣ်န့ၣ် နအီၣ်ဘၣ်ဒံးနီၤ, ကီၢ်အမဲရကၤဝဲအံၤနီၤ. အဃိန့ၣ် ယထံၣ်ဘၣ်ပှၤကညီဖိဟဲအိၣ်ဖဲအံၤန့ၣ် လဲၤထီၣ်လဲၤထီၣ်ဒီဒူၣ်မ့ၢ်နီၤ. အဃိန့ၣ် ယသးခုမ့ၢ်နီၤ, ဒ်သိးကူၣ်ဘၣ်ကူၣ်သ့နီၤ, နကွၢ်စးပှၤကညီဖိသ့ၣ်ကူၣ်ဘၣ်ကူၣ်သ့နီၤ, ဝဲ ဖျိဖျိ အဝဲန့ၣ် ခီလ့ခီကျိာ်ဒီး နတီၢ်သံတလၢာ်နီၤ, လဲၤလၢသုးမၤတၢ်လၢသုး မၤတၢ်လၢပတီၢ်ထီ နတီၢ်သံတလၢာ်နီၤ, အအိၣ်ဒီး business သ့ၣ် နတီၢ်သံတလၢာ်နီၤ. ပှၤကညီဒ်သိးအဒိၣ်တၢ်ဂ့ၤ ဒ်သိးယၤကၢ်မ့ၢ်မး နတီၢ်သံတလၢာ်ဘၣ်လဲၣ်. ပှၤတဂၤအံၤတဲတဲအီၤန့ၣ် အခိၣ်နူာ်ဆီၣ်နီၤ, နာ်က့သပှၢ်တၢၢ်လီၤမ့ၢ်နီၤ. အဃိန့ၣ် ဒီပုၢ်ဝဲၢ်သ့ၣ်နီၤ, သုဟဲအိၣ်လၢကီၢ်အမဲရကၤန့ၣ်ဧါ သုဘၣ်ပာ်ကဖၢလၢသးနီၤ, သုအိၣ်ဒီးတၢ်သဘျ့လၢသုကဟ့ၣ်တၢ်ဖးလၢကီၢ်ခိၣ်လၢသုသးလီမ့ၢ်ဧါ, ကဲဘၣ်သ့သုတစဲးဝဲဒၣ် Donald Trump ခဲအံၤဘၣ်မ့ၢ်ဧါ. ဘၣ်ဆၣ်ဒီး it's okay, 4 နံၣ်ဝံၤန့ၣ် နကဟ့ၣ်ဘၣ်တၢ်ဖးကဒီးလၢကီၢ်ခိၣ်အသီတဂၤလီၤမ့ၢ်ဧါနီၤ. နအဲၣ်ဒိးဟ့ၣ်တၢ်ဖးလၢမတၤလဲၣ်န့ၣ် မတၤမးတမၢဆူၣ်နၤဘၣ်မ့ၢ်ဧါနီၤ. ကွၢ်လၢနကစၢ်တၢ်သဘျ့လီၤမ့ၢ်ဧါနီၤ. နမ့ၢ်တစဲးကီၢ်ခိၣ်မးန့ၣ် နတဲဒီနံၤတဲဒီနၤတဲဆါ မတၤမးတဟဲဖီၣ် မတၤမးတဟဲသီၣ်ဟဲဝ့ၤနၤဘၣ်နီၤ. ဒီး ထံကီၢ်တဘ့ၣ်ဝဲအံၤန့ၣ်နီၤ အဝဲ တၢ်ဆိၣ်ဂ့ၤလီၤနီၤ. ပဝဲလၢအကဲဘၣ်ကီဘၣ်ခဲသ့ၣ်န့ၣ်နီၤ အဟ့ၣ်ပှၤတၢ်အိၣ်ကဒု, အဟ့ၣ်ပှၤတၢ်အီၣ်ကူအီပှဲၤ, အဟ့ၣ်ပှၤအဝဲန့ၣ်တၢ်ခွဲးတၢ်ယာ်, ဒီးအဟ့ၣ်ပှၤပခါဆူညါနီၤ. အဃိန့ၣ် အါစုအါဘျီန့ၣ် ဒီပုၢ်ဝဲၢ်တဘၣ်သးပ့ၤနီၣ်တဂ့ၤနီၤ, တဘၣ်သးပ့ၤနီၣ်လၢနအိၣ်ဟဲဖဲလဲၣ်တဂ့ၤ. နအိၣ်ဟဲဖဲလဲၣ်န့ၣ် တဘၣ်သးပ့ၤနီၣ်လၢတက့ၢ်တဂ့ၤ. ဘၣ်မနုၤဃိလဲၣ်, နမ့ၢ်သးပ့ၤနီၣ်နအိၣ်ဟဲဖဲလဲၣ်န့ၣ် နသးပ့ၤနီၣ်စ့ၢ်ကီးဝဲဒၣ် တၢ်ဘျုးတၢ်ဖှိၣ်လၢနကြၢးဂံၢ်ထီၣ်ဝဲဒၣ်နီၤ. နဒံၣ်နဖိသ့ၣ်တဖၣ်စ့ၢ်ကီးန့ၣ် နကြၢးဒုးသ့ၣ်ညါဝဲဒၣ်လၢအအိၣ်ဟဲဖဲလဲၣ်မ့ၢ်ဧါ. ပအိၣ်လၢဘၣ်ကီဘၣ်ခဲဒဲကဝီၤန့ၣ် တလါမးန့ၣ် ပန့ၢ်မနုၤလဲၣ်, ပဲသိညါအုၣ်လၢယနၢဘၣ်ထံၣ်န့ၣ် ယအ့ၣ်လူန့ၢ်ယၤနီၤ, ယတကးကွၢ်သုဘၣ်နီၤ. ညါအုၣ်လၢဒဲကဝီၤန့ၣ် ပှၤနီၤ ယဟဲတုၤသီန့ၣ် ထဲယနၢဘၣ်န့ၣ် ယအ့ၣ်လူ နၢတၢ်လးဒ် ယၤယအီၣ်ညၣ်ထံတဘဲကဆိဘၣ်အဃိသတးန့ၣ်နီၤ, ယအ့ၣ်နီၤ, ဒီးနအီၣ်ကလီပဲခါန့ၣ်မးန့ၣ်နီၤ တလၢဘၣ်နီၤ, ပှၤမ့ၢ်ဟ့ၣ်ကီနၤညၣ်ဒၢန့ၣ်ယၤ, လီၤဂာ်လၢမူခိၣ်ဘီမုၢ်တုၤထီၣ်လံမ့ၢ်ဧါ, နဟဲလၢဖဲအနအီၣ်လၢ တလၢာ်တဆၢလၢၤဘၣ်နီၤ. အဃိန့ၣ် တကးဒံးဘၣ်န့ၣ်နီၤ ပှၤလဲၤအိၣ်လၢထံဂုၤကီၢ်ဂၤန့ၣ် ပှၤအိၣ် smart ကၢ်ကၢ်န့ၣ်, ပအိၣ်လၢကီၢ်အမဲရကၤဝဲ ပတခဲဘၣ်နီၤ, နကူထီၣ်ဝဲဒၣ်နံၣ်တကုာ်နီၤ, နဒၢးထီၣ်ဒီးခီၣ်ဖံးပျါငါနဟါသ့ၣ် nobody care, okay နီၤ. မ့ၢ်ကွဲးန့ၣ် နလဲၤလၢကီၢ်ယူရပၤသ့ၣ် အါ ပှၤဆဲးသး ပှၤဆဲးသးတမ့ၢ်ဧါနီၤ, ဒ်သိးပှၤကူတၢ်ဂၤတၢ်နီၤ စူၣ်သ့ၣ်မတၤသ့ၣ် ဒ်သိးပတီၢ်အိၣ်မူနီၣ်သ့ၣ်ဧါ ကီၢ်အမဲရကၤန့ၣ်ယၤ nobody care နီၤ. နစံၣ်လီၤဟးဒ်သိးယၤကဲအံၤ တနံၤညါအံၤ ယလဲၤလၢ mall ကဲကဲအံၤလီၤ. ပှၤခဲဧါ ပှၤတဲဧါ ပှၤကွၢ်ကၠူၣ်နၤ no, ပှၤလဲၤပှၤကစၢ်ကျိးပှၤကျးလီၤနီၤ, မတၤမးတခဲဘၣ်မ့ၢ်ဧါနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ် တၢ်လၢကီၢ်အမဲရကၤဝဲန့ၣ်နီၤ အဝဲသိၣ်လိပှၤတၢ်သဘျ့နီၤ, တၢ်သဘျ့လၢအဝဲန့ၣ် တၢ်သူၣ်ဖှံသးညီ ပအိၣ်မူလၢပကစၢ်ကျိးကျးလီၤမ့ၢ်ဧါ. ဒ်သိးပဝဲပှၤကညီဖိ ပဟဲ တၢ်မနုၤဘ့ၣ်လဲၣ် တၢ်ကလဲၤထီၣ်လၢဖဲ တၢ်ဟးဃုအပူၤ တၢ်ဟးဃုအပူၤ အလဲၤထီၣ်လၢခံဒုဖဲ ယဖုးဝဲဒၣ် အဖးဒိၣ်ကံအတၢ်တဘ့ၣ်န့ၣ် အဝဲန့ၣ် မ့ၢ်ခီခီ ယတဲအလဲၤတုၤဖဲလဲၣ် ဒ်သိးနကွၢ်စၢ် ပဟဲအိၣ်လၢ Minnesota ဝဲနီၤ, နစံၣ်လီၤဟးန့ၣ်ယၤ ပှၤကညီဖိတယာ်ဘၣ်လီၤနီၤ, ဝံဒီးအထၢၣ်တဖျၢၣ်နီၤ, အထၢၣ်ပူၤန့ၣ်မတၤဒ်လဲၣ် တဘျုးသဲးသၣ်နီၤ, မၤဒီးထဲကဒိတဘ့ၣ်နီၤ, ဖျီၣ်ခီၣ်ဖံးပျါငါနီၤ, ယမ့ၢ်ထံၣ်န့ၣ်ယၤ ယသးမုာ်သပှၢ်နီၤ, ယသးမုာ်စံးတၢ်န့ၣ်နီၤ, ဒ်သိးအီၤ ပဟဲအိၣ်လၢကီၢ်အမဲရကၤနာ်က့သ့ၣ်နီၤ, ပအိၣ်မူဘၣ်ဒ်သိးပကစၢ်လံာ်လၢ်လီၤနီၤ, အဝဲန့ၣ် ပတလိၣ်ခဲဘၣ်နီၤ, ပကူထီၣ်ဒီးနံၣ်တကုာ်နီၤ, ပစံၣ်လီၤဟးသ့ၣ်နီၤ, မတၤမးတတဲအါ မတၤမးတကွၢ် မတၤမးတမၤတံာ်တာ်ဘၣ်ဘၣ်မ့ၢ်ဧါနီၤ, အဃိန့ၣ် တၢ်သဘျ့မ့ၢ်နီၤ, တၢ်သဘျ့နီၤ, ဒီး တၢ်သဘျ့လၢပန့ၢ်ဘၣ်လၢထံကီၢ်ဝဲအံၤန့ၣ်နီၤ, လီၤဆီဒိၣ်န့ၢ်ဒ်ထံကီၢ်အဂၤတဖၣ်ဒံး, ဒီးအဂၤတမံၤန့ၣ်နီၤ, တၢ်လၢနအိၣ်လၢကီၢ်အမဲရကၤယံာ်ယံာ်န့ၣ်ယၤ, နဘူၣ်တၢ်နဒူထီၣ်မးနီၤ, အမ့ၢ် တၢ်လၢပှၤအမဲရကၤဖိရှဲန့ၣ် အဒူနီၤ အဘူၣ်တၢ်နီၤ, အတဒ်သိးဝဲဒၣ်အဝဲန့ၣ်ထံကီၢ်ဂၤဘၣ်နီၤ, အဃိန့ၣ် နကွၢ်စၢ်ဝဲ ပှၤကညီလၢမံၤဟူသၣ်ဖျါန့ၣ် အိၣ်အါကတၢၢ်လၢကီၢ်အမဲရကၤလီၤ, ပာ်ဃုာ်ဒီးယၤ အဆိတၢ်ဘူၣ် အကိးခါတၢ်ဘူၣ် နလဲၤဃုလၢဖဲလဲၣ်ဘၣ်လဲၣ်, နဃုလၢအဂၤတဘၣ်ဘၣ်နီၤ, နဃုဘၣ်တၢ်လၢအမဲရကၤလီၤနီၤ, ဘၣ်မနုၤဃိလဲၣ်, ခီဖျိလၢအမဲရကၤတၢ်သဘျ့မ့ၢ်နီၤ, မ့ၢ်ဧါနီၤ, အဃိန့ၣ် ပဝဲလၢပကဲပှၤအမဲရကၤဖိသ့ၣ်န့ၣ်ယၤနီၤ, ပအိၣ်လၢဖဲယံာ်ယံာ်အီၤန့ၣ် ပဘူၣ်တၢ်ဒူတၢ်ရၢနီၤ, ပဟးလၢပှၤထံပှၤကီၢ်မးန့ၣ် ပတပျံၤတၢ်ဘၣ်နီၤ, ပဟးလၢပှၤထံပှၤကီၢ်မး ပတပျံၤတၢ်ဘၣ်နီၤ, ဘၣ်မနုၤဃိလဲၣ်, ပသ့ၣ်ညါဝဲဒၣ် ထံကီၢ်တဘ့ၣ်န့ၣ် ဟ့ၣ်ပှၤတၢ်ဒီသဒၢနီၤ, ပအိၣ်ဒီးအမဲရကၤ passport ပလဲၤလၢဖဲလဲၣ်ဖဲလဲၣ်န့ၣ်နီၤ, ပှၤကွၢ်လီၤအီၤ အမဲရကၤ passport န့ၣ်နီၤ, အကဲဝဲဒၣ်ဒ်သိး အလုၢ်အပှ့ၤအိၣ်ဝဲဒၣ်နီၤ, ပှၤတဆိကမိၣ်ဆံးပှၤဘၣ်မ့ၢ်နီၤ, အဃိသတးန့ၣ် ပဘၣ်သးခုမ့ၢ်နီၤ လၢတၢ်ခွဲးတၢ်ယာ်လၢပန့ၢ်ဘၣ်ဝဲဒၣ်သ့ၣ်တဖၣ်အံၤနီၤ, အဃိန့ၣ် တနံၤညါအံၤတဝဲန့ၣ်နီၤ, အမဲရကၤတဝဲန့ၣ်နီၤ ပှဲၤထီၣ်ဝဲဒၣ် ပှဲၤနံၣ်လဲၣ်, ပှဲၤထီၣ်ဝဲဒၣ် အနံၣ် 250, okay နီၤ, ကီၢ်အမဲရကၤဝဲအံၤ ပှဲၤထီၣ်ဝဲဒၣ်အနံၣ် 250 နီၤ, ဒီးတၢ်လၢကီၢ်အမဲရကၤဝဲအံၤန့ၣ်နီၤ ထံကီၢ်ဝဲအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢ ပှၤအိၣ်ဟဲလၢထံဂုၤကီၢ်ဂၤ ဒ်သိးပဝဲသ့ၣ်တဖၣ်နီၤ လၢပှၤကိးဝဲဒၣ်လၢ immigrants နီၤ, ပှၤဟဲလၢကီၢ်အမဲရကၤဆိဆိန့ၣ် မတၤသ့ၣ်တဖၣ်လဲၣ်, ကလၤဝါသ့ၣ်တဖၣ်မ့ၢ်ဧါနီၤ, ကလၤဝါသ့ၣ်တဖၣ်အိၣ်လၢကီၢ်ယူရပၤသ့ၣ်န့ၣ် အဝဲသ့ၣ်စ့ၢ်ကီးန့ၣ် တၢ်ဆီၣ်ဘံၣ်ဆီၣ်ဘၢအီၤလီၤနီၤ, အဝဲန့ၣ်ပှၤခရံာ်ဖိသ့ၣ်နီၤ ဒ်သိးအဝဲသ့ၣ်တဒိးန့ၢ်ဘၣ်တၢ်ခွဲးတၢ်ယာ်လၢကဘူၣ်ထီၣ်ဘါထီၣ်တၢ်လၢတၢ်သဘျ့ဘၣ်နီၤ, ဒီးအဝဲသ့ၣ်တဖၣ် ဃုဝဲဒၣ်ထံသီကီၢ်သီမ့ၢ်နီၤ pilgrim နီၤ, အဝဲသ့ၣ်ဒိးထီၣ်ဝဲဒၣ်ကဘီနီၤ, ဟးဝဲဒၣ်လၢပီၣ်လဲၣ်ပူၤန့ၣ်နီၤ, ကဘီတနီၤဟးဂီၤဟဲတတုာ်ဘၣ်နီၤ, အိၣ်လၢအဝဲန့ၣ် အဝဲန့ၣ် England သ့ၣ် အိၣ်လၢအဝဲန့ၣ် ကီၢ်ယူရပၤဒ်သိး Sweden, Norway သ့ၣ်နီၤ, ဒီးအိၣ်လၢအဝဲန့ၣ် Russia သ့ၣ်နီၤ, ကီၢ်ယူရပၤထံကီၢ်သ့ၣ်နီၤ, Ireland သ့ၣ်နီၤ, ပှၤ Irish သ့ၣ်နီၤ, အဝဲသ့ၣ်ဟဲဝဲဒၣ်လၢကီၢ်အမဲရကၤနီၤ, ဟဲလၢခီၣ်ထံးန့ၣ်နီၤ, အဝဲန့ၣ် တမ့ၢ်ဝဲဒၣ်တၢ်ဘီၣ်တၢ်ညီဘၣ်နီၤ, အဝဲသ့ၣ်ကဘၣ်ဟဲထံကီၢ်ဝဲအံၤ တၢ်မနုၤမးတအိၣ်ဒံးဘၣ်, ဖဲန့ၣ်န့ၣ် အိၣ်ဝဲဒၣ် ပှၤထူလံၤဖိနီၤ, ပှၤထူလံၤဖိသိး Native America မ့ၢ်နီၤ, အဃိန့ၣ် အဝဲသ့ၣ်န့ၣ် ဟဲ ဒုးလိာ်သး ဂုာ်လိာ်သးတၢ်လီၢ်လၢပှၤထူလံၤဖိသ့ၣ်စ့ၢ်လီၤနီၤ. ဒီး မ့ၢ်ဘၣ်တဲန့ၣ် နမ့ၢ်ကွၢ်လၢတၢ်စံၣ်စိၤဒုးတၢ် ပှၤဟီၣ်ခိၣ်ဖိအန့ဆၢၣ်နီၤ နဂုာ်လိာ်သးနီၤ မၤသံမၤဂီၤလိာ်သးသ့ၣ်အိၣ်နီၤ ပှၤထူလံၤဖိသ့ၣ်တဖၣ်ဒုး ဘၣ်တၢ်မၤနးအီၤဖးနးညါ. ဘၣ်ဆၣ်ဒီးဒ်လဲၣ်ဂ့ၤန့ၣ်နီၤ ထံကီၢ်ဝဲအံၤန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢတၢ်သွံၣ်တၢ်စီၤမ့ၢ်နီၤ ထံကီၢ်လၢအသဘျ့ခဲလၢာ်န့ၣ်နီၤ ဘၣ်တၢ်ဒါလီၤလၢတၢ်သွံၣ်တၢ်စီၤလီၤနီၤ. ကီၢ်အမဲရကၤဝဲအံၤ သၢခံသၢတအိၣ်ဖျဲၣ်လီၤဒံးဘၣ်. လၢခီၣ်ထံးပှၤဟဲအိၣ်သ့ၣ်တဖၣ်န့ၣ် ဖှီၣ်ဖှီၣ်ယာ်ယာ်နးနးကျံၤကျံၤလီၤ. ဘၣ်အိၣ်ဝဲဒၣ်ဟံၣ်ဒ်သိးလၢပအိၣ်လၢကစၢၢ်ကျါမ့ၢ်ဧါနီၤ အဝဲန့ၣ် ဟံၣ်ထၢၣ်တအိၣ်ဘၣ်နီၤ တၢ်ဟးလီတအိၣ်လၢတၢ်ကိးပူၤဘၣ်နီၤ အဝဲသ့ၣ်ဟဲအိၣ် တၢ်လီၢ်သီသ့ၣ်န့ၣ်နီၤ တၢ်လီၢ်ဆူၣ်သ့ၣ်နီၤ တၢ်လီၢ်တၢ်သ့ၣ်နီၤ တၢ်ကၢန့ၣ်မ့ၢ်သ့ၣ်အိၣ်လီၤနီၤ. ဒီးဘၣ်ဒုးလိာ်သးလၢပှၤထူလံၤဖိသ့ၣ် ပှၤထူလံၤဖိမၤသံအဝဲသ့ၣ် ဆူအူထီၣ်သဝီသ့ၣ်အိၣ် အဝဲသ့ၣ်မၤသံပှၤထူလံၤဖိသ့ၣ်အိၣ်မ့ၢ်ဧါနီၤ. ဘျီဒ်န့ၣ် ကီၢ်အမဲရကၤလဲၤခီဖျိဝဲဒၣ်ထံလီၢ်ကီၢ်ပူၤတၢ်ဒုးတၢ်ယၤမ့ၢ်ဧါနီၤ လဲၤခီဖျိဝဲဒၣ်အဝဲန့ၣ် slavery နီၤ တၢ်စိာ်မၢကဲကုၢ်နီၤ ဒီးအဝဲသ့ၣ်ဒုးဖျိးကွံာ်ဝဲဒၣ်တၢ်စိာ်မၢကဲကုၢ်မ့ၢ်ဧါနီၤ တၢ်ပတုာ်ကွံာ်တၢ်စိာ်မၢကဲကုၢ် ဒီးထံလီၢ်ကီၢ်ပူၤတၢ်ဒုးတၢ်ယၤကဲထီၣ်ဝဲဒၣ်လၢ ကီၢ်စဲၣ်လၢအအိၣ်လၢကလံၤစိးကလံၤထံးသ့ၣ်နီၤ ဒီးအဝဲန့ၣ်ပှၤ အမဲရကၤဒုးတၢ်န့ၣ် သံဒီဒူၣ်လီၤမ့ၢ်ဧါ. မ့ၢ်ဝံၤန့ၣ် အမဲရကၤဒုးဝဲဒၣ်ဟီၣ်ခိၣ်တၢ်ဒုးတဘျီ ဟီၣ်ခိၣ်တၢ်ဒုးခံဘျီဘျီမ့ၢ်ဧါနီၤ မ့ၢ်ဝံၤန့ၣ် အမဲရကၤဒုးဝဲဒၣ်တၢ်ဒုးခုၣ်နီၤ ဒီးအမဲရကၤဝဲန့ၣ် ဘၣ်တၢ်သူၣ်ထီၣ်ဝဲဒၣ်လၢကပၢၤထံကဝါသ့ၣ်တဖၣ်မ့ၢ်ဧါနီၤ အဃိန့ၣ် ထံကီၢ်တဘ့ၣ်ဝဲန့ၣ် ကတုၤဝဲဒၣ်လၢအမုၢ်မဆါတနံၤညါအံၤအပတီၢ်နီၤ လၢအစိကမီၤဒိၣ်နီၤ လၢတၢ်ခဲလၢာ်အိၣ်လၢအိၣ်ပှဲၤန့ၣ်နီၤ ပှၤလၢအဟဲလၢပမဲာ်ညါသ့ၣ်တဖၣ်နီၤ တရူးသ့ၣ်မတၤသ့ၣ်နာ်က့ အဝဲသ့ၣ်ဟဲဖးယံာ်လံနီၤ အဝဲသ့ၣ်ဒါလီၤပာ်စၢၤဝဲဒၣ်ကျဲလၢပဂီၢ်မ့ၢ်ဧါနီၤ အဃိန့ၣ်လၢပဟဲတုၤကၠိဖဲအံၤန့ၣ်နီၤ အ့စ့မ့ၢ်ဧါနီၤ အ့စ့နီၤ န့ၣ်မးန့ၣ် ကအုကစွါဒံးနီၤ အိၣ်တမုာ်ဘၣ်နီၤ ဘၣ်သးက့ၤ အိၣ်လၢအမဲရကၤအံၤဘၣ်မနုၤဘၣ်မတၤနီၤ ယတဲသုဒီပုၢ်ဝဲၢ်နီၤ တၢ်လၢဟီၣ်ခိၣ်ချၢဝဲအံၤန့ၣ်နီၤ နဃုတၢ်လီၢ်လၢအမုာ်အလၢပှဲၤတအိၣ်နီတီၤဘၣ်. နက့ၤအိၣ်လၢနကစၢ်ထံလီၢ်ကီၢ်ပူၤဒီး နဘၣ်ဂဲၤလိာ်, နအိၣ်လၢကီၢ်အမဲရကၤဒီး နဘၣ်ဂဲၤလိာ်တၢ်လီၢ်. ဘၣ်ဆၣ်ဒီးတၢ်လီၤဆီတမံၤန့ၣ်နီၤ လၢကီၢ်အမဲရကၤဝဲအံၤန့ၣ်နီၤ နဂဲၤလိာ်အသိးန့ၣ် နအီၣ်ဘၣ်အီဘၣ်လီၤမ့ၢ်ဧါ. နကွၢ်စးလၢလီၢ်ခံထံတဘျုးကိး ယတဲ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 ဒီး မိၣ်သးအီထံ နထံၣ်ဧါ, ပအိၣ်လၢကီၢ်အမဲရကၤဝဲန့ၣ် ပဘၣ်အီထံမးန့ၣ် ပတအီထံဘၣ်, ပအီမနုၤ စပံးထံနီၤ လၢန့ၣ် တကိးညါအံၤန့ၣ် နဘၣ်အီဝဲဒၣ်လၢ ဆီညၣ်မ့ၢ်နီၤ. အဃိန့ၣ် ယသကိးမၤလိယၤတဲဝဲဒၣ် နမ့ၢ်အီဝဲဒၣ်တၢ်ညၣ်လၢအဝါန့ၣ် နဘၣ်အီစပံးထံလၢအဝါ, နမ့ၢ်အီတၢ်ညၣ်လၢအဂီၤနီၤ အခီပညီစံးတၢ်န့ၣ် ဒ်သိးကျီၢ်ညၣ်သ့ၣ် steak သ့ၣ်မတၤသ့ၣ်န့ၣ် နဘၣ်အီလၢအဂီၤနီၤ. ဘျီန့ၣ် တၢ်မ့ၢ်ကၢၣ်သးန့ၣ် နဘၣ်အီဝဲဒၣ်လၢအဝဲန့ၣ် မတၤဒ်ခဲလၢာ် အဝဲန့ၣ် whisky နီၤ. အဃိန့ၣ် ယအိၣ်ယဆိကမိၣ်ဒ်ဒီး ပှၤဒုးပှ့ၤန့ၢ်ယၤတၢ် pressure လၢသံလဲလဲနီၤ. မ့ၢ်ယလဲၤအီကီသံဖဲလဲၣ်ဘျီလဲၣ် ယတကဲပှၤအီသံဖိစ့ၢ်ကီးယဘၣ်နီၤ. နာ်က့သ့ၣ် ယပာ်ပျီဒိမ့ၢ်နီၤ မ့ၢ်ဧါ. ကဲ, သုအိၣ်တၢ်မ့ၢ်ကၢၣ်မ့ၢ်မိၣ်သးအီသံန့ၣ် ဟဲလၢဟံၣ် okay, သံလၢအစ့မ့ၢ်လဲလဲလီၤ. သုအီဝံၤန့ၣ် သုမံနီၤ, တလိၣ်သုဟးနီၣ်ကါ, တလိၣ်သုဟးတဲာ်သံပှၤညီဘၣ်နီၤ, ယဲယအီဝံၤယမံလီၤ. အဃိသတးန့ၣ်ကဲ, တနံၤညါအံၤန့ၣ်နီၤ ယမၤဝဲဒၣ် live န့ၣ် ယတၢ်ပညိၣ်အိၣ်ဒၣ်လီၤလၢ ယအဲၣ်ဒိးဒုးသ့ၣ်နီၣ်ထီၣ်ဝဲဒၣ် ဒီပုၢ်ဝဲၢ်လၢဟဲအိၣ်လၢအမဲရကၤသ့ၣ်တဖၣ်နီၤ, ပာ်ကဖၢလၢလီၤသုသးလၢသုကဲဝဲဒၣ်အမဲရကၤနီၤ, သုကဲအမဲရကၤထံဖိကီၢ်ဖိလံနီၤ, သုကိးလီၤသးလၢအမဲရကၤလံနီၤ, တလိၣ်သုကိးလီၤသးလၢဘၣ်ကီဘၣ်ခဲလၢာ်ဘၣ်နီၤ, မ့ၢ်တဘျီခါန့ၣ် ပကဲဘၣ်ကီဘၣ်ခဲဘၣ်ဆၣ်ဒီး ခဲအံၤန့ၣ် ပကဲထီၣ်ဒၣ်အမဲရကၤလံ, ပဘၣ်ပာ်ကဖၢလၢလီၤသး, ပဘၣ်အဲၣ်ဝဲဒၣ်ထံကီၢ်ဝဲအံၤ, ပဘၣ်ပာ်ဝဲဒၣ်ဒ်အမ့ၢ်ဒၣ် ပဟံၣ်ပဃီ, ဒီးပကဘၣ်ကတဲာ်ကတီၤဝဲဒၣ်အီၤနီၤ. အဃိသတးန့ၣ် ယဲယပာ်ကဖၢလၢယသးလၢယကဲဝဲဒၣ်အမဲရကၤထံဖိကီၢ်ဖိသပှၢ်တၢၢ်လီၤနီၤ, ယပာ်ကဖၢလၢသးနီၤ. မ့ၢ်ဘၣ်တဲလၢပှၤကညီကျိာ်န့ၣ် ယကွၢ်သပှၢ်တၢၢ်လၢယကဲဝဲဒၣ်အမဲရကၤဖိတဂၤလီၤနီၤ. ဘၣ်မနုၤဃိလဲၣ်, ပကွၢ်လီၤအိၣ်နီၤ, ပဟဲအိၣ်လၢထံကီၢ်ဝဲအံၤန့ၣ်နီၤ, တၢ်လၢပမိၣ်န့ၢ်သးလီပမၤန့ၣ်ခဲလၢာ်, ပမ့ၢ်တသးခုဘၣ်န့ၣ် ပကလဲၤသးခုဖဲလဲၣ်ဘျီလဲၣ်ဟါနီၤ. အမဲရကၤဝဲအံၤန့ၣ်နီၤ, တၢ်လၢတၢ်ပှဲၤဆံးဒိၣ်လဲၣ်, နလဲၤကွၢ်စးဝဲလၢတၢ်သွၣ်ခိၣ်န့ၣ်, တၢ်သွၣ်ခိၣ်န့ၣ် အမုာ်ဒိၣ်ဒ်အဝဲန့ၣ်, ပအိၣ်လၢအဝဲန့ၣ် ပကစၢ်ဟံၣ်လၢ ထံလီၢ်ကီၢ်ပူၤဒံးအီၤနီၤ, နာ်က့တၢ်သွၣ်ခိၣ်နာ်က့အစ့မ့ၢ်နီၤ, အပတီၢ်ထီမ့ၢ်နီၤ, တၢ်သွၣ်ခိၣ်နာ်က့ နသံတဘျီဘျီန့ၣ် လီၤလိာ်လၢအကလးလီၤနီၤ. အဃိန့ၣ် ယဲယအိၣ်လၢကီၢ်အမဲရကၤဝဲ ယသံတဘူၣ် နဆိကမိၣ်သးလၢပှၤအိၣ်န့ၣ် ပှၤမိၣ်သးသံခဲလၢာ်န့ၣ် no နီၤ. အမဲရကၤဝဲအံၤ ပသံတဘူၣ်ဘၣ်နီၤ, သံနဘၣ်ဟ့ၣ်စံးဒီဒူၣ်နီၤ, ဘၣ်မနုၤဃိလဲၣ် အပတီၢ်ထီမးနီၤ, ထံကီၢ်လၢအပတီၢ်ထီနီၤ. ကဲကဲမိၢ်နီၤ, I have to wait 3 years till I can apply for US citizen နီၤ. Okay နီၤ, ယကတဲပျးနၤခဲအံၤဆၢကတီၢ်မးနီၤ. အဝဲန့ၣ် ကဲကဲမိၢ် အိ နဝၤ sponsor နၤ that's good နီၤ. နအိၣ်ခိးဆၢကတီၢ်န့ၣ် မၤလိဘၣ်စၢၤနီၤ. ယခိၣ်မူထီၣ်စဲးစဲးဒံးနီၤ, သံကွၢ်ကြီတၢ်တဂ့ၤနီၤ, နသံကွၢ်ယၤဖိသၣ်ခွါအဂ့ၢ်ဒီး ယကတဲပျးနၤခဲလၢာ်လီၤ. အဝဲန့ၣ် ဖဲလၢနအိၣ်ခိးဆၢကတီၢ်န့ၣ်နီၤ မၤလိဘၣ်စၢၤနသးနီၤ, တမ့ၢ်တၢ်ကီနီၤ, မၤလိသးလၢအမဲရကၤတၢ်စံၣ်စိၤ မၤလိသးလၢအမဲရကၤပဒိၣ်ပပှၢ်နီၤ, ထံရူၢ်ကီၢ်သဲးသ့ၣ်မတၤသ့ၣ်မးနီၤ, လၢအဝဲန့ၣ် citizenship အဂီၢ်န့ၣ်မးနီၤ, မၤလိသးတၢ်ဆဲးန့ၣ် ညီညီဖိလီၤ. ယဆိကမိၣ်ယကပာ်ခုၣ်ထီၣ်က့ၤယသးနီၤ, ယတဲသုလီၤ ယၤနာ်က့သ့ၣ်တဘျီတခီၣ်ယကၢၣ်နီၤ, နကွၢ်စးယတမၤ live streaming မူနီၣ်ဘၣ်န့ၣ် ဖးယံာ်လံနီၤ, ဘၣ်မနုၤဃိယကၢၣ်နီၤ, ယကၢၣ်ဝဲန့ၣ် သးလီဝါသီန့ၣ် ဃုဝါသီနီၤ, ဃုဘၣ်ဒၣ်ဟီ ဃုဘၣ်အါတလၢဂၤဒီးန့ၣ် ဃုဘၣ်အါတလၢဝဲဒ်န့ၣ် ဘၣ်ဃုထၢဖဲလဲၣ်ဂၤ တသ့ၣ်ညါလၢၤဘျီဒ်န့ၣ် မၤဃုတကဲလၢၤဘၣ်တဘျီညါ အိၣ်တဂၤလီၤန့ၣ်, တဘျီတခီၣ်န့ၣ် ပှၢ်နီၤ တၢ်ဃုထၢအါတလၢနီၤ တဲကစၢ်ယွၤဟ့ၣ်ယၤဝၤတဂၤနီၤ, ကစၢ်ယွၤဟ့ၣ်ပသ့အဂၤ 10 ဝဲန့ၣ် မၤတပ့ၢ်လၢၤ ယတဲလၢကွဲဆဲသုတၢ်လီၤ, okay. The first thing I did was to tell you that I was a little bit shy. I don't know what to do နီၤ. နမဲာ်ဆါစဲးစဲးဘၣ်လဲၣ်နီၤ. I don't know why you're a little bit shy. ယမဲာ်သၣ်ကရံးကရံးထီၣ်လံ, တၢ်တခါန့ၣ် အဆူၣ်စဲးနီၤ. မ့မ့ၢ်လၢတခါအံၤမၤဆူၣ်သပှၢ်တၢၢ်လီၤ. အီလီၤစဲးဖိလီၤန့ၣ် ပှၤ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 နီၤ. ယတသ့ၣ်ညါဘၣ် ဘၣ်မနုၤဃိ ယသကိးပှ့ၤန့ၢ်ယၤလဲၣ်န့ၣ် ယတနၢ်ပၢၢ်ဘၣ်နီၤ. နာ်က့ယပာ်ကွၢ်ကီလၢ အဝဲတကိးဒံးဆိကမိၣ်ကဘဲဖးဒိၣ်အသူသူတကိးန့ၣ်နီၤ. Okay နီၤ. အဃိသတးန့ၣ် သးပ့ၤနီၣ်တဂ့ၤနီၤ, တၢ်ဆိၣ်ဂ့ၤလၢအဘၣ်ပှၤနီၤ. ဟဲအိၣ်လၢထံကီၢ်ဝဲအံၤန့ၣ်နီၤ ကျဲးစၢးလၢအဂ့ၤကတၢၢ်, မၤလိကလၤဝါကျိာ်နီၤ, တဘၣ်တဲလၢ ယသးပှၢ်လံ ယမၤတဘၣ်ဘၣ်နီၤ. နမ့ၢ်တဲကၢ်န့ၣ် နမၤဘၣ်ဝဲလဲၣ်နီၤ, မ့ၢ်နတမၤကွၢ်နီတဘျီနီၤ. အဃိန့ၣ် အါစုအါဘျီန့ၣ် ပှၤကညီဖိန့ၣ် အကၢၣ်သပှၢ်တၢၢ်လီၤနီၤ. အဃ့ဘါထုကဖၣ်န့ၣ် ယတဲနၤ ပှၤကညီဖိဃ့ဘါထုကဖၣ်န့ၣ်ဧါနီၤ, ရူထီၣ်န့ၣ် တလၢတကတၢၢ်လီၤနီၤ, ကစၢ်ယွၤ ဟ့ၣ်ယၤတၢ်ကူၣ်သ့တၢ်ဖးဘၣ်, ကစၢ်ယွၤဟ့ၣ်ယၤတၢ်အိၣ်ဆူၣ်အိၣ်ချ့, ကစၢ်ယွၤဟ့ၣ်ယၤတၢ်မနုၤမနုၤမနုၤ, ဃ့လဲၤလဲၤလီၤ, ဃ့မးဃ့လီၤ, တမၤနီတမံၤ, တမၤနီတမံၤ, မ့တမ့ၢ်လီၤ. နတဲလၢကစၢ်ယွၤဟ့ၣ်နၤတၢ်ကူၣ်သ့ဖးဘၣ် နဖးကီလံာ်တတိတိယၤ, နဖးလံာ်အီၤဒီးတမုာ်ဘၣ်, နမၤလိကလၤဝါတတိတိယၤ, နတမၤလိဒီး တၢ်ကူၣ်သ့ဖးဘၣ်ကဟဲလၢဖဲလဲၣ်, ကဟဲလၢဖဲလဲၣ်မ့ၢ်ဧါနီၤ. အဃိန့ၣ် ဃ့လဲၤလိာ်နီၤ, ကစၢ်ယွၤနီၤ, မၤစၢၤယၤဒ်သိး ဟံၣ်ဖိဃီဖိဒီး ကလဲၤထီၣ်လဲၤထီကဲဒိကဲပှၤ, ကလဲၤထီၣ်လဲၤထီ, ဆ့ၣ်နီၤခွဲး Facebook ဒီနံၤ ဆ့ၣ်နီၤလီၤဒီးန့ၣ်ကွၢ်, မ့ၢ်မတၤအ့ၣ်လိာ်သးလၢ Facebook လဲၣ်နီၤ, မ့ၢ်မတၤအဲၣ်ဘၢလိာ်သးလဲၣ်နီၤ. ဃ့အီၤဒ်န့ၣ် ကစၢ်ယွၤနီၤ ဟ့ၣ်ယၤတၢ်အိၣ်မူလၢအလဲၤထီၣ်လဲၤထီမနုၤ, အိၣ်န့ၣ် အတဲအီၣ်လိာ်သးဂ့ၤဟ့, ပှၤတဂၤန့ၣ် နၢ်ဟူဧါ, အတၢ်ကွံာ်အဝၤလံ, မ့ၢ်အဝၤအဲၣ်ဘၢ, မ့ၢ်အဝၤအဲၣ်ဘၢ, အဲၣ်ဘၢအဝၤ နဃ့ထီၣ်ဒ်န့ၣ် နဃ့လဲၤလိာ်နီၤ, ဃ့လၢကစၢ်ယွၤကဟ့ၣ်နၤတၢ်ကူၣ်သ့, ဃ့လၢကစၢ်ယွၤကဟ့ၣ်နၤတၢ်သးဆး, ဃ့လၢကစၢ်ယွၤဟ့ၣ်နၤတၢ်အိၣ်ဆူၣ်အိၣ်ချ့ဒံး, ဃ့အီၤဒ်န့ၣ် ဃ့လၢကစၢ်ယွၤဟ့ၣ်တၢ်အိၣ်ဆူၣ်အိၣ်ချ့နီၤ. Medicaid အိၣ်လံ လဲၤပျးသးလၢတၢ်ဆါဟံၣ်တမုာ်ဘၣ်နီၤ, တၢ်ကလဲၤပျးသးလၢကသံၣ်သရၣ်တမုာ်ဘၣ်, ဒီးနတၢ်အိၣ်ဆူၣ်အိၣ်ချ့ကအိၣ်လၢကလဲၣ်နီၤ. နမ့ၢ်တဲလၢ အီၣ်တၢ်အီတၢ်အီလၢအကဲဂံၢ်ကဲဘါနီၤ, အီတၢ်အီတၢ်အီလၢအကစၢ်ကစီ တကနၣ်နီၤ. အဃိန့ၣ် ပှၤသးပှၢ်နာ်က့အနာ်က့အိၣ် အဃိန့ၣ် မတၤသးပှၢ်လၢအနာ်က့ဖဲလဲၣ် အဒံၣ်ဖိတဲတကနၣ်ဘၣ်, ပှၤမ့ၢ်တဲမၤဝဲန့ၣ်တဂ့ၤန့ၣ် မၤ, ပှၤမ့ၢ်တဲအီၣ်ဝဲန့ၣ်တဂ့ၤန့ၣ် အီ, ပှၤမ့ၢ်တဲလဲၤပျးကသံၣ်သရၣ်န့ၣ် လဲၤတမုာ်ဘၣ်န့ၣ် ပှၤသးပှၢ်နာ်က့အီၤနီၤ. အဃိသတးန့ၣ် ယဆိကမိၣ်နီၤ တဘျီခီပှၢ်ပှၤကညီဖိရှဲ နာ်က့လီၤနီၤ, ဃ့ထီၣ်အီၤဒ်န့ၣ်ပှၢ်နီၤ, မ့ၢ်ဃ့ထံၣ်န့ၣ်နီၤ ပှၤဒီနၣ်ရံၣ်နီၤ မံခ့ဘၣ်ညီသးနီၤ, နကနၣ်နၣ်တဘျီခီန့ၣ် တၢ်ထုကဖၣ်လၢပှဲၤန့ၣ် ယမံဘၣ်သးတဘျုးပျၢ်အီၤနီၤ. ဃ့လီၤတမၤဘၣ်နီၤ, အဃိန့ၣ် နဃ့လီၤနတမၤဘၣ် ကစၢ်ယွၤမၤစၢၤနၤဘၣ်နီၤ, ဘၣ်မနုၤကစၢ်ယွၤဟ့ၣ်နၤခဲလၢာ်လံမ့ၢ်နီၤ, ကစၢ်ယွၤဟ့ၣ်နၤတၢ်သဘျ့, ကစၢ်ယွၤဟ့ၣ်နၤတၢ်ခွဲးတၢ်ယာ်, ကစၢ်ယွၤဟဲဆှၢနၤလၢထံကီၢ်တဘ့ၣ်ဝဲအံၤနီၤ. ပှၤအဲၣ်ဒိးဟဲအမဲရကၤဒီဒူၣ် ပှၤတဟဲဘၣ်ဘၣ်နီၤ, ပှၤလၢထံဂုၤကီၢ်ဂၤသ့ၣ်တဖၣ်န့ၣ် နီၤ အမိၣ်သးဟဲအမဲရကၤသပှၢ်တၢၢ်လီၤနီၤ, အတန့ၢ်ဘၣ်တၢ်ခွဲးတၢ်ယာ်ဘၣ်နီၤ, အဃိန့ၣ် ပှၤကညီဖိသ့ၣ်တဖၣ်န့ၣ်နီၤ ပန့ၢ်ဘၣ်တၢ်ခွဲးတၢ်ယာ်လံမ့ၢ်ဧါနီၤ, ကစၢ်ယွၤဟ့ၣ်ပှၤခဲလၢာ်လံနီၤ. ဒီး ပကဘၣ်ဝဲန့ၣ် ပကဘၣ်မၤမ့ၢ်နီၤ, ပဃ့အသိးန့ၣ် ပကဘၣ်မၤမ့ၢ်နီၤ. အဃိန့ၣ် တၢ်လၢနဃ့တၢ်လၢကစၢ်ယွၤန့ၣ်နီၤ, နဃ့န့ၣ် ကစၢ်ယွၤဟ့ၣ်နၤလံမ့ၢ်, နာ်က့နကဘၣ်မၤမ့ၢ်နီၤ. ဒ်သိးလီၤဂာ်လၢနဃ့ ကစၢ်ဧၢ ဟ့ၣ်ယၤသကွံာ်သၣ်တဖျၢၣ်နီၤ, ဒီး အဝဲ ကစၢ်ယွၤဟ့ၣ်ယၤသကွံာ်သၣ်မ့ၢ်ဧါနီၤ, တဖျၢၣ်အခံဖျၢၣ်အကွၢ်လၢနဃ့သ့နီၤ, နသကွံာ်သၣ်သးလီၤလံနီၤ, မ့ၢ်ဧါ, သကွံာ်သၣ်သးလီၤလံ, နဘၣ်လဲၤဒဲးလီၤမ့ၢ်ဧါ, နဘၣ်မၤပာ်မံအီၤ နဘၣ်အဲၣ်အီၤအဘ့ၣ်မ့ၢ်ဧါ. ပှၤကညီဖိဃ့တၢ်န့ၣ် အလီၤဂာ်လၢဃ့ ကစၢ်ဧၢ ဟ့ၣ်ယၤသကွံာ်ထူၣ်ထူၣ်နီၤ, ဘျီန့ၣ် သးလီသကွံာ်သၣ်ယ့ၣ်နီၤ, ဘၣ်ဃ့ကစၢ်ဟ့ၣ်ယၤသကွံာ်သၣ်မ့ၢ်န့ၣ် ကစၢ်ယွၤဟ့ၣ်ခဲလၢာ်ခဲဆ့လံ. အိၣ်ဒၣ်လီၤအဘၣ်အဲၣ်လီၤဘ့ၣ်ဒီးအဘၣ်အီလီၤန့ၣ် အအီၣ်တကဲဘၣ်ကန့ၣ်စၢ်မံၤနီၤ. အဃိသတးန့ၣ် တဘျီတခီၣ်န့ၣ် ဃ့တၢ်ဒီး ဃ့အသိးဒီးမၤကီးက့နီၤ, ဃ့လဲၤလူၤဃ့ ကဲ ယတဲသုနီၤ ကစၢ်ယွၤဝဲအံၤန့ၣ် အသးဖးဂ့ၤညါ, ယမ့ၢ်ကဲကစၢ်ယွၤဒီး ယကနၣ်န့ၣ် ယပိာ်သုးခိၣ်လၢာ်ကၠီလံ. ဃ့လဲၤလူၤလီၤတမၤဘၣ်န့ၣ်နီၤ, ခီပညီအိၣ်မတၤဒ်လဲၣ်မ့ၢ်ဧါနီၤ. ဒီးပတဲတဲလၢအမဲရကၤဒီးက့ၤတုၤလၢဃ့တၢ်နီၤ. ဘၣ်မနုၤဃိလဲၣ် ယအဲၣ်ဒိးစံးယၤန့ၣ် ပဟဲလၢကီၢ်အမဲရကၤဝဲအံၤန့ၣ် ကဲတၢ်ဆိၣ်ဂ့ၤမ့ၢ်နီၤ, တၢ်ဆိၣ်ဂ့ၤအဃိန့ၣ် တၢ်ဆိၣ်ဂ့ၤလၢအဘၣ်ပှၤဝဲန့ၣ် ပကဘၣ်သ့ၣ်ညါမ့ၢ်နီၤ. အဝဲန့ၣ် ဒီးပကဘၣ်ကျဲးစၢးဂံၢ်ထီၣ်ဝဲဒၣ်တၢ်ဆိၣ်ဂ့ၤနီၤ. အဃိန့ၣ် တဘၣ်ပျဲဝဲဒၣ် အဝဲန့ၣ် တနံၤတၢ်အံၤ နကွၢ်ယမဲာ်နတဲယၤလီၤသၢနီၤ. ယကွၢ်သုမဲာ်ကိးဂၤဒဲးလီၤ မတၤလဲၣ်အဃ့လၢအတမၤဘၣ်န့ၣ် ပာ်ကိးဂၤဒဲးလီၤနီၤ. အဃိန့ၣ် ယၤယတဃ့ကြီတၢ်နီၤ, ယတဃ့ကြီတၢ် ဘၣ်မနုၤဃိလဲၣ် ယနာ်ကစၢ်ယွၤလီၤနီၤ, ယနာ်ကစၢ်ယွၤလီၤ နာ်က့ ယတဲအါဒၣ်ကစၢ်ယွၤလီၤ နာ်က့ ယတဃ့ကြီတၢ်လၢ ဟ့ၣ်ယၤမနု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 ၤနီၤ. မ့ၢ်ခွဲးတူၢ်ဘၣ်လၢကစၢ်ယွၤဟ့ၣ်ယၤအါတလၢလံနီၤ, ခဲကယဃ့ဃ့ယဟံၣ်ဖျၢၣ်ပှဲၤလီၤပာ်ဘၣ်ဖုး ယဆိကမိၣ်ကန့ၣ်မး အဃိန့ၣ် ယဃ့ဖဲဘၣ်ဖဲဘၣ်လီၤ. မ့ၢ်ကတဘျီခီန့ၣ် ဒ်သိးတၢ်ကီတၢ်ခဲတၢ်ကိၢ်တၢ်ဂီၤမ့ၢ်ဘၣ်ယၤအီၤန့ၣ်န့ၣ် ယဃ့မ့ၢ်နီၤ, ယဃ့စံးတၢ်န့ၣ် တၢ်လၢကစၢ်ယွၤန့ၣ် အဲၣ်ဒိးလၢပဒိးသန့ၤသးလၢအီၤလီၤမ့ၢ်နီၤ, ယပာ်လီၤလၢအဝဲအစုပူၤမ့ၢ်နီၤ, ယပာ်လီၤလၢအစုပူၤဒီး အဝဲမၤစၢၤယၤကိးဘျီဒဲးလီၤမ့ၢ်နီၤ. အဃိန့ၣ် ယတသ့ၣ်ညါသုဘၣ်နီၤ, ဘၣ်ပှၤညီတဲ တၢ်စူၢ်တၢ်နာ်ကဒံဝ့ၤဒံဝီၤ, ပှၤတနီၤနီၤန့ၣ် တၢ်နာ်တတုၤလီၤထီၣ်ဘၣ် သ့တဘၣ်ဘၣ်, သုကဲပှၤခရံာ်ဖိအနံၣ် 20 30 သုတၢ်နာ်တုၤလီၤထီၣ်ဘၣ်နီတဘျီခါ ယမၤစၢၤတဘၣ်ဘၣ်. ယဲဒ်ယနာ် ယမ့ၢ်ဃ့ဒီးယနာ်လီၤနီၤ, တၢ်ကီတၢ်ခဲမ့ၢ်ဘၣ်ယၤဒီး ယကျဲးစၢးကျဲးစၢး မ့ၢ်တန့ၢ်ဘၣ်ဒီး ယပာ်လီၤလၢကစၢ်ယွၤအစုပူၤဒီးဝံၤလီၤနထံၣ်ဧါနီၤ. ယၤဒီးကစၢ်ယွၤတၢ်ရ့လိာ်န့ၣ် ရှဲရှဲဖိလီၤနီၤ, တလီၤဂာ်သုဒီးသုတၢ်အဲၣ်တီဘၣ်, အဲၣ်ပာ်တ့ၢ် အဲၣ်ပာ်တ့ၢ်တမ့ၢ်ဘၣ်ယၤန့ၣ် အဲၣ်တဂၤန့ၣ်တဂၤလီၤ, အဲၣ်ပာ်တ့ၢ်မ့ၢ်ဘၣ်နီၤ. အဃိန့ၣ် မ့ၢ်ပာ်တ့ၢ်အီၤန့ၣ်ပာ်တ့ၢ်လီၤမ့ၢ်နီၤ, ဒ်သိးအဝဲန့ၣ် ခဲအံၤ လီၤဖးဒီးယဝၤ, လီၤဖးတဂၤဒီးဃုအသီနီၤ, မၤတဘၣ်လၢၤဘၣ်တၢ်အိၣ်မူဝဲ Okay ဒီပုၢ်ဝဲၢ် ပကမံကဂဲၤလီၤနီၤ, မုၢ်နၤယအိၣ်တၢ်ခံလံနီၤ, သုကနၣ်တဲဒၣ်မုာ်ယၤနာ်က့ တဲဒၣ်မုာ်တဲဒၣ်ကဲနီၤ, ဘၣ်ဆၣ်ဒီး ယမ့ၢ်တဲယံာ်ယံာ်ဒီး ခဲကမုာ်မိၣ်သးအီထံဒီး ကမၤလီၤဂာ်တကွံာ်တကွံာ်ကဲနီၤ. အဃိသတးန့ၣ် တနံၤညါအံၤန့ၣ်နီၤ Happy July 4th နီၤ, အမဲရကၤအိၣ်ဖျဲၣ်ထီၣ်ဝဲဒၣ် ပှဲၤထီၣ်ဝဲဒၣ်နံၣ် 250 နီၤ. ပဝဲသ့ၣ်တဖၣ်အံၤန့ၣ်နီၤ ပတဒုးဘၣ်တၢ်ဘၣ်, ပတလူလီၤဘၣ်ပသွံၣ်ဘၣ်, ပတဂဲၤလိာ်ဘၣ်ဘၣ်, ဘၣ်ဆၣ်ဒီးပဟဲအီၣ်ဘၣ်ဝဲဒၣ်အဘျုးအဖှိၣ်နီၤ. အဃိန့ၣ် ပဟဲအိၣ်လၢအမဲရကၤဝဲန့ၣ် လီၤဂာ်ဝဲဒၣ် ဒ်သိးလၢ ပှၤသူၣ်လီၤဝဲဒၣ်သ့ၣ်တထူၣ်နီၤ, ပှၤသူၣ်လီၤဝဲဒၣ်တၢ်သးတထူၣ်နီၤ. ပှၤကညီဖိအီတၢ်သးဘဲမနုၤလဲၣ်နီၤ, တူရ့သး okay, ပှၤသူၣ်လီၤဝဲဒၣ်တူရ့သးနီၤ, တံာ်တာ်နီၤ, ပှၤဘၣ်သူၣ်ဝဲ ပှၤဘၣ်ကွၢ်ထွဲဝဲ ပှၤဘၣ်ကတဲာ်ကတီၤဝဲဒၣ်တုၤလၢ အဒိၣ်ထီၣ်ဖးဒိၣ်ဝဲန့ၣ် အသၣ်လီၤဝဲန့ၣ် ပှၤကညီဖိဟဲတုၤအန့ၣ်နီၤ, အဝဲန့ၣ် တူရ့သးသၣ်လီၤဒီဒူၣ်နီၤ, တူရ့သးသၣ်လီၤဒီဒူၣ် အဘၣ်တဲအီၤမးန့ၣ်နီၤ, ပှၤကညီဖိအ့ၣ်ကိၤအ့ၣ်န့ၣ် အ့ၣ်တူရ့သးတခါအံၤ အဆူၣ်အါမး အ့ၣ်ဘၣ်ထီၣ်ဒဲးမၤတကဲဘၣ်နီၤ, အ့ၣ်ကၢအံၤကဘၣ်လီၤဂာ်ကၢန့ၣ်မ့ၢ်နီၤ. အဃိသတးန့ၣ် ကဲပှၤသူၣ်လီၤပာ်န့ၢ်သုတူရ့သးဝံၤလံ, လဲၤထီၣ်ဒဲးလီၤ အဲၣ်လီၤအီၣ်တဲအါတၢ်တဂ့ၤ okay, အဝဲန့ၣ်ကဲဒၣ်ပဟဲအိၣ်လၢကီၢ်အမဲရကၤဝဲအံၤနီၤ. အဃိန့ၣ် ကၢၣ်တဂ့ၤ မၤလိကီၢ်ကလၤဝါဖိတၢ်ဖိက့နီၤ, ဟဲအိၣ်လၢထံကီၢ်ဝဲအံၤတဘျီဘျီဒီး ပှၤသံကွၢ်န address အီၤဒီးတဲတဘၣ်နီၤ, ခံဘျီဘျီဒီး ပှၤသံကွၢ်နအိၣ်ဖျဲၣ်အနံၣ်လါကလဲၣ်ဒီး တတိၢ်နီၣ်နီၤ, သၢဘျီဘျီဒီး ပှၤသံကွၢ်န phone နီၣ်ဂံၢ်ကလဲၣ်ဒီး ရူတဘၣ်နီၤ. တလိၣ်လၢအဝဲန့ၣ် တလိၣ်လၢဘၣ်တိာ်သံခဲလၢာ်ဘၣ်နီၤ. တၢ်လၢပကဲပှၤကညီန့ၣ် ခိၣ်နူာ်ဘၣ်စံၣ်နီၤ okay, တဲကလၤဝါတဘၣ်ဘၣ်န့ၣ် တလိၣ်ဘၣ်. မၤလံာ်ဖိတဘ့ၣ် မၢပှၤကွဲးလီၤပာ်န့ၢ်နၤတဘျီ, ပှၤမ့ၢ်သံကွၢ်နၤ first name last name တၢ်ဒီး ပျးလီၤဃဲမ့ၢ်ဧါနီၤ, ပှၤမ့ၢ်သံကွၢ် phone နီၣ်ဂံၢ် ပျးလီၤဃဲ အစှၤကတၢၢ်ဒ်န့ၣ်မ့ၢ်နီၤ. ဘၣ်တနီၤနီၤသံကွၢ်လီၤအဝဲန့ၣ် အိၣ်ဖျဲၣ်နံၣ်လါန့ၣ် ဘၣ်က့ၤဆိကမိၣ်က့ၤညါပှၢ်တဃဲၣ်နီၤ. မ့ၢ်သံကွၢ်လီၤ social နီၣ်ဂံၢ်န့ၣ် ဘၣ်ခွဲးထီၣ်ညါတုၤလၢတဲအခံမူခံဒါမ့ၢ် လံာ်လဲၢ်မနုၤမတၤခဲလၢာ်ဒီး Social Security ဘ့ၣ်လဲၤအိၣ်ဖဲလဲၣ်နီၤ, မ့ၢ်လိၣ်ဘၣ်ဒီးဃုတဘၣ်ဘၣ်ကန့ၣ်စ့ၢ်မ့ၢ်နီၤ. အဃိန့ၣ် တဘျီတခီၣ်န့ၣ် တလိၣ်လၢနတိၢ်န့ၢ်တၢ်ခဲလၢာ်ဘၣ်နာ်က့သ့ၣ် နဘၣ်သူအီၤနခိၣ်နူာ်က့နီၤ. နဃ့လၢကစၢ်ယွၤဟ့ၣ်နၤတၢ်သူၣ်ဆါသးဖးနီၤ, ခိၣ်နူာ်အိၣ်ဒီဖျၢၣ်တသူအီၤတၢ်ဘၣ်နီၤ, မၤလိအီၣ်တၢ်ဒီးတမုာ်ဘၣ်, တိၢ်န့ၢ်တၢ်ဒီးတမုာ်ဘၣ်နီၤ, မ့ၢ်အီၣ်ဘျုးသဲးသၣ်ဒ်န့ၣ် ပှၢ်ဒီနံၤလီၤနီၤ. ယဆ့ၣ်နီၤတဲဆါသုတမ့ၢ်ဝဲလဲၣ်, ယအ့ၣ်နီၣ်ဘၣ်လံ, ဘၣ်လံဘၣ်လံ ခဲအံၤဒ်ဘၣ်, တၢ်ခဲအံၤဒ်တဲယံာ်ယံာ်ဒ်တညီလၢၤဘၣ်နီၤ, ဘၣ် ယအီၣ်တၢ်မကဲ ယဟဖၢထီၣ်စဲးနီၤ, sorry လီၤ. ပှၤဒိၣ်တၢ်ဂ့ၤနာ်က့ အ့ၣ်နၢသ့လီၤနီၤ, okay. ကဲ နၤလၢအဂ့ၤကိးဂၤဒဲးနီၤ, ယကမံလီၤ ယမိၣ်သးမံတပှၢ်တဲလံဘၣ်, နံၤနံၤသ့ၣ်မၤတပ့ၢ်လၢၤဘၣ်, ဘၣ်ဂဲၤထၢၣ်လုၢ်ထံလၢခဲမုၢ်ဆ့ၣ်ဂီၤခီလီၤနီၤ, တၢ်ကၢၣ်န့ၣ် နၢမူလီၤမး တလိၣ်ဘၣ်. ဘၣ်ယလၢနၢတပှ့ၤ ယကစၢ်မ့ၢ်နၢတပှ့ၤသ့ၣ် ယမၤတပ့ၢ်ဘၣ်အဃိန့ၣ် I want to listen till I sleep, please don't stop. သီဘျုးမိၢ် နၤအံၤဒုးဖးန့ၢ်ယၤဒီး နမၢယကဲ radio လၢလီၤတံၢ်နီၤ တဲမံနၤန့ၣ် နမၢလၢယတဲမံနၤန့ၣ် ဖးန့ၢ်နီၤ. Okay, မ့ၢ်အဲၣ်ဒိးတဲမံနၤန့ၣ်ဒီး ကွၢ် like ဒီး follow ဒီး subscribe ဘၣ်, okay. ခဲမုၢ်ဆ့ၣ်မးခဲတဲကဒီးသု, okay. နၤလၢအဂ့ၤ ပကမံဒ်ခဲမုၢ်ဆ့ၣ်ပလဲၤကိးဖိသးခွါခဲကဲ ပမံတဘျဲန့ၣ် ပမဲာ်သးဖိမ့ၢ်တဘျ့မ့ၢ်တဆွဲဘၣ်န့ၣ် ဖိသၣ်ခွါကွၢ်ဘၣ်တဂ့ၤဝဲလဲၣ် ခဲမုၢ်ဆ့ၣ် Sunday ဘၣ်လဲၤထီၣ်သရိာ်မးနီၤ. Okay, နၤလၢအဂ့ၤကိးဂၤဒဲး, ယၤဆိၣ်ဂ့ၤနီၤ, bye bye. See you tomorrow. တၢ်ကိၢ်ညါနီၤ, ယဆိကမိၣ်ယအိးထီၣ်မ့ၣ်အူတခါအံၤန့ၣ် တၢ်ကိၢ်ဘၣ်ယၤမး. ကဲ နၤလၢအဂ့ၤကိးဂၤဒဲးနီၤ, နၤမုာ်မုာ် ပထံၣ်လိာ်သးလၢခဲမုၢ်ဆ့ၣ်, okay, good night.